တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး, တနံၤညါအံၤပဒိးန့ၢ်ဘၣ်ကဒီး မုၢ်နံၤဃံလၤ, ဒီးတၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤလၢပကအိၣ်ဘၣ်လၢကစၢ်ဂၢၢ်ပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤအဃိန့ၣ်လီၤ. တၢ်ဆိကတၢၢ် ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်, ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ်, အဆိကတၢၢ် ပကစံးသကိးလၢတၢ်သးတဖျၢၣ်ဃီ နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးဒံး ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤသ့ၣ်တဖၣ်, တနီၤန့ၣ်အိၣ်လၢတၢ်လီၢ်အယံၤလၢထံဂၤကီၢ်ဂၤ, တနီၤအိၣ်လၢတၢ်လီၢ်အဘူးလၢထံဆၢကီၢ်ဆၢဒီးထံလီၢ်ကီၢ်ပူၤသ့ၣ်တဖၣ်, ပထံပကီၢ် ပတၢ်ဆၢကတီၢ် ပတၢ်အိၣ်တၢ်ဆိးအလီၢ်အကျဲတဒ်သိးလိာ်အသးဘၣ်အဃိဒီး, ဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးတနံၤညါအံၤ တၢ်အိၣ်မူတၢ်လဲၤခီဖျိ လၢတၢ်ကွၢ်ဆၢၣ်မဲာ်ခဲလၢာ်သ့ၣ်တဖၣ်အပူၤန့ၣ်, သုကဒိးန့ၢ်ဘၣ်သးတၢ်ဃူတၢ်ဖိး, တၢ်မုာ်တၢ်ခုၣ်, ဒီးတၢ်သူၣ်ခုသးခု, တၢ်တိာ်တၢ်ပညိၣ်တၢ်မုၢ်လၢ်လၢထီၣ်ပှဲၤထီၣ်, မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး, ပကဘါထုကဖၣ်, ဒီးကွဲမုာ်ကစၢ်ယွၤ ခီဖျိလၢတၢ်ထုကဖၣ်အိးထီၣ်န့ၣ်လီၤ. သုဝဲသ့ၣ်အံၤ, သုတသူၣ်ကိၢ်သးဂီၤတဂ့ၤ. စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်အဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး, ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး, ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. နဘျုးနဖှိၣ်နတၢ်ဆိၣ်ဂ့ၤ ဒီးနတၢ်ကတဲာ်ကတီၤလၢပှဲၤတဂၤဒီးကိးဒံနီၢ်ဂၤဒဲးအဂီၢ်အံၤ မ့ၢ်တၢ်လၢအဂ့ၤဒီးလၢပှဲၤဒိၣ်မး, ပစံးဘျုးကစၢ်လီၤ. ကစၢ်ဧၢ, တၢ်လၢနဟ့ၣ်ပှၤသ့ၣ်တဖၣ်အံၤဒီး မ့ၢ်ဒၣ်တၢ်ခီလီလီၤ. ပတပှ့ၤဘၣ်အီၤလၢကျိၣ်လၢစ့ဒီး လၢတၢ်ထူးတၢ်တီၤနီတမံၤဘၣ်. ဒီးကစၢ်ဧၢ, မ့ၢ်တၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢနဟ့ၣ်ပှၤ, ဒီးအဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်မူထူအယိာ်လၢနကတဲာ်ကတီၤန့ၢ်ပှၤ, စံးဘျုးက့ၤနၤလီၤ. မ်နမ့ၢ်ဘၣ်တၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤအစိၤဃၣ်န့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤလၢနခီၣ်ထံးမဲာ်ညါပာ်ဖှိၣ်ထီၣ်ပသး, ဒီးတၢ်ဆၢကတီၢ်ပထံကီၢ်သ့ၣ်တဖၣ်တဒ်သိးဘၣ်. ဘၣ်ဆၣ်လၢကစၢ်အမဲာ်ညါန့ၣ် ပမ့ၢ်တၢ်ဒ်သိးသိးလီၤ. အဃိဒီး တတီၤနၣ်ရံၣ်ခဲအံၤ တၢ်လၢကတြီ ပတၢ်သူၣ်ဘူၣ်ပသးဆူကစၢ်အအိၣ်, တၢ်လၢကတြီပတၢ်သန့ၤပသးဒီးကစၢ်ယွၤအံၤန့ၣ်, ကစၢ်ကနီၣ်ထီၣ်ဟီထီၣ်ကွံာ်, ဒီးကစၢ်ကမၤကဆှဲကဆှီန့ၢ်ပှၤ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်ပူၤမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်သရၣ်မုၣ်လဲက့ၤခီအံၤဒီးကစၢ်အကလုၢ်ကထါတၢ်မ့ၢ်တၢ်တီ, ကစၢ်ကဆိၣ်ဂ့ၤအီၤ ဟ့ၣ်ဂံၢ်ဟ့ၣ်ဘါအီၤ, ဒီးကစၢ်ဖှူအီၤလၢကစၢ်သးမုၢ်စီဆှံ, တၢ်ထုကဖၣ်သကွံာ်ကညးလၢကသီၣ်ဒီးစ့ၢ်ကီး ကစၢ်ကသးညီဒီးတူၢ်လိာ်ဘၣ်, ဒီးမၤစၢၤမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ်ကိးဂၤဒဲး လၢသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါ ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်, ကစၢ်ဆိၣ်ဂ့ၤဒီးမၤစၢၤမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး စဲးဖီကဟၣ်တၢ်ပီးတၢ်လီ line connection မ့ၣ်အူ, ဒီးကယဲၢ်မ့ၢ်တၢ်ပီးလီတမံၤလၢ်လၢ် လၢဘၣ်တၢ်သူဆိးကါသ့ၣ်တဖၣ်အံၤစ့ၢ်ကီးန့ၣ်, ကစၢ်ကဆိၣ်ဂ့ၤ ဒီးကစၢ်ကဆိးကါသူလၢ်လၢကစၢ်လၤကပီၤစ့ၢ်ကီးန့ၣ်တက့ၢ်. ပၢ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢကမၤသကိးတၢ်ကိးဂၤဒဲး တဂၤလၢလီၢ်ကျဲသနာ်ဝဲ, ဒီးပတၢ်မၤလၤကပီၤကစၢ်ယွၤအံၤဒီး ကစၢ်ကတူၢ်လိာ်ဘၣ်, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒ ဒီတကတီၢ်ညါ အခီၣ်ထံးခၢၣ်သးတုၤလၢအဝံၣ်တစု ကလဲၤအသးလၢအဂ့ၢ်အဝီပူၤ, မၤစၢၤဘၣ်န့ၣ်တက့ၢ်. ပဒိးအးလီၤတၢ်ခဲလၢာ်လၢကစၢ်အစုပူၤလီၤ. တၢ်ခဲလၢာ်န့ၣ်အိၣ် ကစၢ်မၤသ့လီၤ. အဃိဒီး မ့တမ့ၢ်လၢကစၢ်အဃိန့ၣ် မၤတၢ်မနုၤမးတသ့ဘၣ်, ပအၢၣ်လီၤလၢပှဲၤပှဲၤန့ၣ်လီၤ. ပၢ်ဧၢ, တြူာ်ကညိကွံာ်ကွၢ်ပာ်တၢ်တလၢပှဲၤ တၢ်စံးဘၣ်စၢ်လၢအိၣ်ဒီးပှၤ, တူၢ်လိာ်ဘၣ်တၢ်သကွံာ်ကညး ထဲလၢခရံာ်မံၤအဃိ ပဃ့ဒီးပစံးဘျုးက့ၤကစၢ်, ဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်သကိး ထါသးဝံၣ်တယုၢ်န့ၣ်လီၤ. တနံၤညါအံၤ ထါသးဝံၣ်နီၣ်ဂံၢ်တုၤဝဲဒၣ်လၢ 324 န့ၣ်လီၤ. ယ့ၣ်ၡူးမ့ၢ်ပှၤကွၢ်သိ, 324, ယ့ၣ်ၡူးမ့ၢ်ပှၤကွၢ်သိ, Jesus is our shepherd. 324, ယ့ၣ်ၡူးမ့ၢ်ပှၤကွၢ်သိ, အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်ဒီးပကဂဲၤဆၢထၢၣ် သးဝံၣ်သကိးကိးဆၢဒဲးန့ၣ်တက့ၢ်. ယ့ၣ်ၡူးပှၤကွၢ်သိဂ့ၤ, ထွါမဲာ်ထံမဲာ်နိ, ဟံးပှၤလၢအစုနီၣ်, ပျံၤအလီၢ်တအိၣ်, မ်ပယီၤအခီၣ်လီၤ, ဖဲအဆှၢပှၤန့ၣ်, ဆူတၢ်လီၢ်သယုၢ်ဒီး, ဆူတၢ်လီၢ်လၤဟ့ ယ့ၣ်ၡူးပှၤကွၢ်သိဂ့ၤ, လၢကလုၢ်မုာ်မး, ကိးသိအမံၤဒီး, မၤပသးခုမး, မ့ၢ်သိဃီအသိးဒီး, မၤဝဲလၢတၢ်အဲၣ်, ထဲယ့ၣ်ၡူးကဆှၢပှၤ, မ့ၢ်အတၢ်ဒၣ်ဝဲ ယ့ၣ်ၡူးပှၤကွၢ်သိဂ့ၤ, လၢသိအဂီၢ်, ဂၤလီၤဝဲအသွံၣ်ဒီး, မၤပူၤဖျဲးက့ၤအီၤ, သ့ၣ်ညါဝဲအသိးဒီး, ကိးအီၤလၢအမံၤ, မ့ၢ်အတၢ်ဒၣ်ဝဲတၢ်, ဝဲလၢသးစီဆှံ. ယ့ၣ်ၡူးပှၤကွၢ်သိဂ့ၤ, မ့ၢ်ကဟုကယာ်, လၢတၢ်အၢအသီန့ၣ်, အုၣ်က့ၤခီၣ်က့ၤပှၤ, လၢတၢ်သံကနုာ်ပူၤ, လၢတၢ်ခံးကျါ, ပျံၤပဝဲတသ့ဘၣ်, ဒီးကမၤနၢၤတၢ်. ပကဖးဒိကနၣ်သကိးကစၢ်ယွၤအကလုၢ်ကထါ တတီၤ, ဒ်တနံၤညါအံၤ ကစၢ်အကလုၢ်ကထါတၢ်မ့ၢ်တၢ်တီ ယွၤအတၢ်ကစီၣ် ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်အ့းဖ့းစူး အဆၢဒိၣ် 4 အဆၢဖိ 3 န့ၣ်လီၤ. အ့းဖ့းစူး အဆၢဒိၣ် 4 အဆၢဖိ 3 န့ၣ်လီၤ. ဂုာ်ဟံးဃာ်သုသးတဖျၢၣ်ဃီ လၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. ဂုာ်ဟံးဃာ်သုသးတဖျၢၣ်ဃီ လၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. တနံၤညါအံၤ ပှၤလၢကအိၣ်သကိး ပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် သရၣ်မုၣ်မူၡံအါန့ၣ်လီၤ. အဖံးလီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဟ့ၣ်ကဒီးပှၤတနံၤညါအံၤစ့ၢ်ကီး, ပာ်မူဒံးပှၤလီၤလီၤဆီဆီ လၢပကမူဘၣ်ဒံး, လၢမုၢ်နၤစ့ၢ်ကီး ပမံဘၣ်မုာ်မုာ်ခုၣ်ခုၣ်, ပဖုသံနီၣ်လၢမုၢ်ဂီၤစ့ၢ်ကီး, ပပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါအဃိ, ပစံးဘျုးကစၢ်ယွၤ ဒီးပစံးဘျုးလိာ်သကိးပသးကိးဂၤဒဲးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်လၢ တနွံညါအံၤဒီး လၢဆူညါမ့ၢ်နီၤ, လၢပကမၤလိသကိးတၢ်ဂ့ၢ်, တၢ်ဂ့ၢ်တခါအံၤန့ၣ် လၢညါယမၤလိတ့ၢ်တဘျီ, ပမၤလိတ့ၢ်လၢ Dawn Prayer တၢ်ဘူၣ်တၢ်ဘါဒ်သိးအံၤ, ဘၣ်ဆၣ်ဖဲန့ၣ်အခါန့ၣ် ပမၤလိအီၤလီၤ, ဘၣ်ဃးလၢ တၢ်ဂုာ်ဟံးဃာ် ပသးတဖျၢၣ်ဃီ လၢပဟံၣ်ဖိဃီဖိအပူၤ, လၢပနီၢ်ဒီမါဝၤ လၢတၢ်ဘၣ်ထွဲဒီးဟံၣ်ဖိဃီဖိ, လၢတၢ်ဘၣ်ထွဲဒီးပခိၣ်ပဃၢၤ, ဒီးတၢ်သ့ၣ်တဖၣ်အံၤဒုး ပမၤလိတ့ၢ်အီၤစှၤဘီဖိဘၣ်နီၤ. ဘၣ်ဆၣ်လၢအခဲအံၤအီၤန့ၣ် တမ့ၢ်ထဲလၢ ပဟံၣ်ပဃီလၢၤဘၣ်ဘၣ်နီၤ, လၢပတၢ်ရ့လိာ်ဘၣ်ထွဲဒီးပှၤတဂၤဂ့ၤတဂၤဂ့ၤ, ဖဲပမ့ၢ်ခိၣ်နၢ်မ့ၢ်ဂ့ၤ, ဖဲပမ့ၢ်ပှၤလၢအလူၤပိာ်ထွဲပခိၣ်ပနၢ်အခံမ့ၢ်ဂ့ၤ, ဖဲပအိၣ်တဂၤဂ့ၤ, ဖဲပအိၣ်ခံဂၤဂ့ၤ, ဖဲပအိၣ်သၢဂၤဂ့ၤဘၣ်နီၤ. ယနာ်လၢကမ့ၢ်တၢ်ဂ့ၢ်တခါလၢ ကစိာ်ကဖီထီၣ်က့ၤပှၤ လၢခါဆူမဲာ်ညါပတၢ်အိၣ်မူ တၢ်ပာ်သူၣ်ပာ်သး ဒီးတၢ်မၤသကိးလၢအဂ့ၤ လၢခါဆူမဲာ်ညါတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်ဆိကမိၣ်တၢ်ကတိၤလၢအမ့ၢ် တၢ်သးတဖျၢၣ်ဃီဘၣ်နီၤ. တၢ်သးတဖျၢၣ်ဃီန့ၣ် ပတဲအီၤညီဘၣ်ဆၣ် ပမၤအီၤတညီဘၣ်. မ့ၢ်ဝဲတီဝဲ ဒီးမ့ၢ်စ့ၢ်ကီးတၢ်ကီတမံၤ လၢပသးကလီၤပလိာ်ဒီးပှၤအါဂၤအသး, ပတၢ်ပာ်သူၣ်ပာ်သးကလီၤပလိာ်ဒီးပှၤအါဂၤအတၢ်ပာ်သူၣ်ပာ်သးအဂီၢ်န့ၣ် လီၤဂာ်ဒ်သိးလၢ ပဘၣ်ညံးလိာ်ပသးမ့ၢ်နီၤ, ပဘၣ်ထိန်းလိာ်ပသး, ပဘၣ်ညံးလိာ်ပသး, စီၤတၢ်ဝဲန့ၣ်တမ့ၢ်တၢ်လၢအညီဘၣ်, တညီစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ်ဒီး ပမ့ၢ်တဲ တၢ်ကတိၤလၢပယီၤကျိာ်လံာ်စီဆှံအီၤန့ၣ် ပာ်ဖျါထီၣ်ဝဲဒၣ်လၢ တလုံးတဝတည်း မ့ၢ်နီၤ. စီၤတၢ်ကတိၤအခီပညီဝဲန့ၣ်န့ၣ် ယိာ်ဒိၣ်မး, ဒီးမ့ၢ်စ့ၢ်ကီးတၢ်လၢအကီဒိၣ်မး. ဘၣ်ဆၣ်သနာ်က့န့ၣ်ဒီး တဂီၤအံၤဒ်န့ၣ် ပကမၤလိဒၣ်တၢ်ဂ့ၢ်ဖိခံမံၤန့ၣ်လီၤ. ဒီးခဲကတနွံဒ်ဒီး ပကမၤအါထီၣ် တဘီဖိတဘီဖိဘၣ်နီၤ, လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီကသိၣ်လိက့ၤပှၤ. စီၤ ပမ့ၢ်ဆိကမိၣ်တၢ်ပာ်သးတဖျၢၣ်ဃီအံၤ, တၢ်တမံၤဃီအံၤ တညီဘၣ်. ဘၣ်ဆၣ် ပမ့ၢ်ဆိကမိၣ်တၢ်ဂ့ၢ်ဖိတဘီဖိတဘီဖိလၢ ပကဆီၣ်ထီၣ်ပခံဒုန့ၣ် ကမ့ၢ်တၢ်လၢအစိာ်ကဖီထီၣ်က့ၤပှၤ လၢပကပာ်ပသးတဖျၢၣ်ဃီ ဒီးပှၤအါဂၤ လၢတၢ်မၤသကိးတၢ် အဘူးကတၢၢ်လၢဟံၣ်လၢဃီ လၢပတၢ်ဘၣ်ထွဲတဂၤဂ့ၤခံဂၤဂ့ၤဘၣ်နီၤ, ကမ့ၢ်စ့ၢ်ကီးတၢ်အမုာ်ကတၢၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဘၣ်ဃးဒီးတၢ်ဂ့ၢ်အံၤန့ၣ် ပကမၤလိတၢ်ဂ့ၢ်လၢအမ့ၢ်ဝဲဒၣ် တၢ်ဂ့ၢ်တၢတမံၤလၢပပာ်ပသးတဖျၢၣ်ဃီဒီးပှၤဂၤကန့ၢ်အဂီၢ်န့ၣ် တၢတမံၤန့ၣ် အိၣ်ဒီးတၢ်ဒိသူၣ်ဒိသးတက့ၢ်. ကိုယ်ချင်းစာစိတ် မ့ၢ်နီၤ. ဒ်လံာ်မးသဲအဆၢဒိၣ် 7 အဆၢဖိ 12, မၤသးဒ်န့ၣ်ဒီး ဖဲဒၣ်တၢ်လၢသုဆၢလၢပှၤကညီကမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. စီၤတၢ်ဝဲန့ၣ်န့ၣ် အခီပညီန့ၣ် ပာ်ဖျါထီၣ်န့ၢ်ပှၤ လီၤတံၢ်လီၤဆဲး လီၤဆီဒၣ်တၢ်လၢ တဘျီတဘျီန့ၣ် ပတၢ်မၤသကိးတၢ်အပူၤမ့ၢ်ဂ့ၤ, ပအိၣ်ခံဂၤဂ့ၤသၢဂၤဂ့ၤမ့ၢ်ဂ့ၤန့ၣ် တၢ်ဒိသူၣ်ဒိသး တၢ်ဒိစၢ်ကွၢ် ပသးမ့ၢ်တအိၣ်န့ၣ် ပကလဲၤဒ်တသီၣ်န့ၣ်တညီဘၣ်. ပတအိၣ်ဘူးလၢပှၤဝဲန့ၣ်အလီၢ်ဆ့ၣ်နီၤ, ပတဒိးဘူးအဝဲအခီၣ်ဖံးန့ၣ် ပတသ့ၣ်ညါအဝဲအတၢ်ကီတၢ်ခဲဘၣ်, ပတသ့ၣ်ညါအဝဲအတၢ်ကွၢ်ဆၢၣ်မဲာ်ဘၣ်. ဒ်သိးပှၤတဂၤအဟၢဖၢဆါ, ပသ့ၣ်ညါလၢအဝဲအဟၢဖၢဆါ, ဘၣ်ဆၣ်တမ့ၢ်လၢပဟၢဖၢဆါလၢအဝဲအဂီၢ်အဃိန့ၣ်ဒီး အဝဲအတၢ်တူၢ်ဘၣ်ဝဲန့ၣ်န့ၣ် ပတနၢ်ပၢၢ်အီၤ, ပတဖံးဘၣ်အီၤခဲလၢာ်ခဲဆ့နာ်သက့နီၤ, ခီဖျိလၢပဒိစၢ်ပသးလၢအီၤ, ယဲနာ်က့ယဟၢဖၢမ့ၢ်ဆါဘၣ်ဖုးဒ်န့ၣ်ဘၣ်နီၤ, သးဒ်န့ၣ်မ့ၢ်. အဃိသတးဒီး သရၣ်တဂၤကွဲးတၢ်ကွဲးတခါန့ၣ် ယဖးဒီးကဲထီၣ်ဝဲဒၣ်သးအတၢ်ဂံၢ်တၢ်ဘါ. တဘျီန့ၣ်နီၤ ပှၤလဲၤတၢ်ဖိ ဒီးတၢ်လၢပှၤမ့ၢ်ဒိးဝဲဒၣ်လ့ၣ်မဲာ်အူန့ၣ် ပဝဲပဒိးညီနုၢ်လီၤနီၤ. အါဒၣ်တက့ၢ် မ့မ့ၢ်လၢ လ့ၣ်မဲာ်အူလၢအလဲၤတၢ်လၢ တၢ်ဖးယံာ်လၢဝ့ၢ်တဝ့ၢ်တဝ့ၢ်စိၤကိးညါဒံး, မ့မ့ၢ်လီၤလၢဝ့ၢ်တကူၣ်အပူၤလ့ၣ်မဲာ်အူစိၤ နမ့ၢ်ဒိးစိၤ အဝဲသ့ၣ် တၢ်လီၢ်န့ၣ်ကတံာ်မ့ၢ်နီၤ, မ့ၢ်ဘၣ်လၢဂီၤခီ ဒီးမ့ၢ်ဘၣ်လၢဟါခီ ပှၤစံၣ်လီၤရူအိၣ်တ့ၢ်ဝဲန့ၣ် တၢ်ကတံာ်ဒိၣ်မး. ဒ်န့ၣ်အသိးလီၤ. ပှၤလဲၤတၢ်ဖိတဒိၣ်န့ၣ် အဝဲသ့ၣ်လဲၤသကိးတၢ်, ဒီးလီၤဆီဒၣ်တၢ် လ့ၣ်မဲာ်အူန့ၣ်ဘၣ်လၢ ကျဲန့ၣ် လ့ၣ်မဲာ်အူန့ၣ်ကတံာ်ဒိၣ်မး, ဒီးဖဲန့ၣ်အဆၢကတီၢ်န့ၣ် တၢ်ပိာ်ခွါဖိခံဂၤဟဲထီၣ်, ဟဲထီၣ်ဒီးအဝဲသ့ၣ်န့ၣ်ဟဲဒီး အကၠီပီအဲၣ်အီၤန့ၣ် ပာ်တဂၤတဖျၢၣ်, ဒီးအစုနာ်က့ဒီး အိၣ်ဒီးတၢ်ဘူၣ်တၢ်စၢၤဘၣ်နီၤ. ဘၣ်နာ်က့န့ၣ် အဝဲသ့ၣ်ထီၣ်တုၤလၢကဘီယူၤပူၤ, sorry, ထီၣ်တုၤလၢလ့ၣ်မဲာ်အူပူၤန့ၣ် ကပာ်လီၤဝဲဒၣ်အထၢၣ်ဖိမိၢ်ဖိဒၣ်လဲာ်န့ၣ် တၢ်လီၤမးတအိၣ်ဘၣ်. ဒီးအဝဲသ့ၣ်န့ၣ်မၤတသ့ဘၣ်. ဒီးလၢတၢ်တပာ်သူၣ်ပာ်သးအပူၤန့ၣ် ဖဲအဝဲသ့ၣ်ဂဲၤဆၢထၢၣ်အမဲာ်ညါန့ၣ် လီၤဆ့ၣ်နီၤအိၣ်တခါ, လီၤဆ့ၣ်နီၤဝဲန့ၣ်န့ၣ် ပိာ်မုၣ်ဖိတဂၤ အဝဲမံနီၤအိၣ်လၢတၢ်လီၢ်ဖဲန့ၣ်မ့ၢ်နီၤ, အဝဲမံနီၤယူၢ်လီၤအခီဒီးမံနီၤဝဲဒၣ်ဒ်န့ၣ်. ဒီးဖဲန့ၣ်န့ၣ် ပိာ်ခွါဖိခံဂၤအတၢ်တဲအီၤ ပဝဲပအဲၣ်ဒိးပာ်လီၤပထၢၣ်မ့ၢ်နီၤ, အဃိသတး နရွှေ့န့ၢ်ပှၤ နသုးန့ၢ်ပှၤတၢ်လီၢ်ဖိ ကသ့တစဲးဧါ. ဘၣ်ဆၣ် ပိာ်မုၣ်ဖိတဲအီၤတသ့ဘၣ်. ဒီးအဝဲသ့ၣ်နာ်က့ တသ့ဘၣ်ဆိုတော့ နမၤအတင်းအကျပ်တန့ၢ်ဘၣ်ဘၣ်နီၤ, တၢ်နမ့ၢ်ဒၣ်ပှၤလဲၤတၢ်ဖိဒ်သိးသိးဆိုတော့ ဖဲန့ၣ်အဆၢကတီၢ် အဝဲသ့ၣ်ခံဂၤ ဃုတၢ်လီၢ်တၢ်ကျဲတဘၣ်ဘၣ်ဒီးလၢခံဒီး တၢ်ဆိကမိၣ်အိၣ်ထီၣ်လၢပကဟးဃုနီၤ, အဝဲသ့ၣ်ဟးဃုဝဲဘီဒု လၢတၢ်ဟးလီၢ်မ့ၢ်နီၤ, လၢန့ၣ် မီးရထား အိမ်သာ န့ၣ် မတၤမးတအိၣ်ဘၣ်, မတၤမးတအိၣ်ဘၣ်ဆို အဝဲသ့ၣ်ခံဂၤလဲၤဆ့ၣ်နီၤဝဲဒၣ်လၢ တၢ်ဟးလီၢ်ဖဲန့ၣ် ဒီးလဲၤအိၣ်ကသူၣ်ကသီဒီး တၢ်လီၢ်ဖဲန့ၣ်အီၤဆ့ၣ်နီၤဘၣ်ဝဲတစဲး, ဒီးပာ်လီၤဃာ်အထၢၣ်ဒီးဆ့ၣ်နီၤလၢထၢၣ်သ့ၣ်တဖၣ်အဖီခိၣ်. ဒီးဖဲန့ၣ်ပိာ်မုၣ်ဖိန့ၣ် ယံာ်ယံာ်ဝဲတၢ်ဒီလ့ၣ်မဲာ်အူဒု ယံာ်ထဲလဲၣ်ဒု ပှၤကွဲးလံာ်တပာ်ဖျါဘၣ်ဆၣ် အဝဲနာ်က့အိၣ်ဝဲတသ့လၢၤဘၣ်ဘၣ်နီၤ, အဲၣ်ဒိးလဲၤဟးအဖှံဒ်န့ၣ်စ့ၢ်မး. အဘျီသးကလဲၤဘီန့ၣ် ထံၣ်ဝဲဒၣ်လၢတၢ်ပိာ်ခွါခံဂၤအိၣ်လၢတၢ်ဟးလီၢ်ပူၤ, ဘျီတဲဝဲဒၣ် ဝံသးစူၤဟ့ၣ်ယၤတၢ်ပျဲလၢ ယကလဲၤဟးအဖှံ, ဘၣ်ဆၣ်ပိာ်ခွါဖိခံဂၤတဲဒၣ်တသ့ဘၣ်, ဒ်သိးလၢနတဲဘၣ်ပှၤဖဲမုၢ်ကၢၢ်အသိးတသ့ဘၣ်. ဖဲန့ၣ်အဆၢကတီၢ်န့ၣ် တၢ်လၢပမၤန့ၢ်ဘၣ်နီၤ, တၢ်ဒိသူၣ်ဒိသး တၢ်ဒိစၢ်လီၤပသးမ့ၢ်နီၤ. တဘျီဘျီန့ၣ် လၢပတၢ်လဲၤခီဖျိအပူၤ, လၢပတၢ်မၤသကိးတၢ်အပူၤ, အသးဝဲန့ၣ်န့ၣ် ခီဖျိလၢတအိၣ်အဃိန့ၣ် ပလဲၤဒ်သိးသိးတသ့ဘၣ်. အဃိသတးန့ၣ်ဒီး တၢ်ဒိသူၣ်ဒိသး လၢအမ့ၢ်တၢ်ဒိစၢ်ကွၢ်လီၤသးအံၤန့ၣ် ကဘၣ်မ့ၢ်တၢ်တခါလၢအသိၣ်ပှၤ လၢခါဆူမဲာ်ညါ လၢပတၢ်ပာ်သးတဖျၢၣ်ဃီ ဒီးပဟံၣ်ဖိဃီဖိ, ဒီးတၢ်မၤသကိးတၢ်ဒီးပှၤတဂၤဘၣ်တဂၤ, ဒီးလၢတၢ်အိၣ်ဖှိၣ်တၢ်ဖံးတၢ်မၤ မ့တမ့ၢ်ဘၣ်ဒီး လၢရိတ့အိၣ်တၢ်ဖံးတၢ်မၤ ကယဲၢ်တၢ်လၢပလဲၤပဖံးပမၤခဲလၢာ်ခဲဆ့န့ၣ် သးလၢအမ့ၢ်တၢ်ဒိသူၣ်ဒိသးအံၤန့ၣ် ကဘၣ်အိၣ်ဝဲဒၣ် လၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်တၢ်ဂ့ၢ်လၢလံာ်စီဆှံအပူၤ ဖဲလၢပမ့ၢ်ဆိကမိၣ်တၢ်ပာ်သးတဖျၢၣ်ဃီမ့ၢ်နီၤ, တၢ်မၤသကိးတၢ်လၢတၢ်သးတဖျၢၣ်ဃီန့ၣ် မ့ၢ်တၢ်ဆိၣ်ဂ့ၤအဒိၣ်ကတၢၢ်လၢကစၢ်ယွၤဘၣ်အသး. ဘၣ်ဆၣ်သနာ်က့န့ၣ်ဒီး တဘျီဘျီန့ၣ် ပဘၣ်ပလီၢ်စ့ၢ်ကီးပသး လၢတၢ်ဆိၣ်ဂ့ၤအပူၤန့ၣ် တၢ်လၢအဲၣ်ဒိးမၤလီၤဖးတၢ်, တၢ်လၢအဲၣ်ဒိးမၤဟးဂီၤတၢ်စ့ၢ်ကီးန့ၣ်အိၣ်ဝဲဒၣ်. ပမ့ၢ်ကွၢ်လၢ စီၤနဃ့မယၤ အဝဲကိးသတြီထီၣ်လၢတၢ် အဝဲကဘီထီၣ်က့ၤဝဲဒၣ်ဝ့ၢ်ယရူၤၡလ့ၣ်အခိၣ်ဒူ, ဖဲန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဂဲၤဆၢထၢၣ် ဒီးပာ်ဆူၣ်ထီၣ်အသး, ဒီးအဝဲသ့ၣ်မၤသကိးအဂ့ၤကတၢၢ် လၢတၢ်ပာ်သးတဖျၢၣ်ဃီအပူၤဘၣ်နီၤ, လၢတၢ်ဃူတၢ်ဖိးအပူၤ. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ကွၢ်လၢလံာ်နဃ့မယၤ အဆၢဒိၣ် 2 အဆၢဖိ 10 အဆၢဖိ 19 ဖဲန့ၣ်န့ၣ် ပကထံၣ်ဘၣ်ပှၤသၢဂၤ လၢအမ့ၢ် ပှၤဃိရ့ၣ်ဖိစီၤမၤနၤဘလး, ပှၤအမိၣ်ဖိစီၤဒိၤဘံယၤ, ပှၤဧ့ရ့ၣ်ဖိစီၤက့ၡၣ်တဖၣ်, အဝဲသ့ၣ်ဒ်န့ၣ် ပှၤသၢဂၤဒုဒီးမ့ၢ်ပှၤသ့ၣ်တဖၣ်လၢ အဝဲသ့ၣ် ဒ်ထံၣ်ဝဲလၢ ပှၤသ့ၣ်တဖၣ်အံၤန့ၣ် ဂုာ်ဟံးဃာ်သးတဖျၢၣ်ဃီ မၤတၢ်လၢတၢ်ဃူတၢ်ဖိး, ဘၣ်ဆၣ်အဝဲသ့ၣ်ဒုဒီးမ့ၢ်ပှၤသ့ၣ်တဖၣ်လၢအမၤလီၤဖးတၢ်, ခီဖျိလၢအဝဲသ့ၣ် ထံၣ်ဒိၣ်လီၤအသး, ထံၣ်ပှၤဂၤဒိၣ်, ထံၣ်ဆံးပှၤဂၤဒီးထံၣ်ဒိၣ်လီၤက့ၤအဝဲသ့ၣ်အနီၢ်ကစၢ်ဒၣ်ဝဲ, ဒီးလၢခံတမံၤန့ၣ် အဝဲသ့ၣ်တသ့ပျၢ်အဒီပုၢ်ဝဲၢ်အတၢ်ကမူကမၣ် ဒီးပာ်ဖှိၣ်တၢ်သူၣ်က့ၣ်သးကါလၢအပူၤအဃိသတးန့ၣ်ဒီး အဝဲသ့ၣ်ဒုးအိၣ်ထီၣ်ဝဲဒၣ်တၢ်လီၤမုၢ်လီၤဖး တၢ်တဘၣ်လိာ်ဘၣ်စးဒၣ်လဲာ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်ဖိန့ၣ်မ့ၢ်ဒၣ်တၢ်ယိယိဖိလီၤ. တၢ်ပာ်သးတဖျၢၣ်ဃီန့ၣ်မ့ၢ်တၢ်ဆိၣ်ဂ့ၤလၢကစၢ်ယွၤဘၣ်အသး, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီ, ဂ့ၤဆံးဒိၣ်လဲၣ် မုာ်ဆံးဒိၣ်လဲၣ်. ဘၣ်ဆၣ်သနာ်က့န့ၣ်ဒီး တၢ်လၢပဘၣ်မၤလိအါထီၣ်သးတမံၤန့ၣ် ဒ်သိးလၢဖဲမုၢ်ကၢၢ်ယတဲတ့ၢ် တၢ်ဒိသူၣ်ဒိသးန့ၣ်ကဘၣ်အိၣ်ဝဲဒၣ်လၢပတၢ်လဲၤခီဖျိအပူၤ, ဒီးလၢတၢ်မၤသကိးတၢ်လၢတၢ်သးတဖျၢၣ်ဃီ တၢ်အဒိၣ် တၢ်အကါဒိၣ်ကတၢၢ်အသီတမံၤတခီန့ၣ် မ့ၢ်ဝဲဒၣ် တၢ်နၢ်ပၢၢ်ဘၣ်နီၤ, တၢ်နၢ်ပၢၢ်လိာ်ပသးကဒဲကဒဲ, အပှၤဝဲအံၤဒုဒီး အတၢ်ဂံၢ်စၢ်ဘါစၢ်ဒုးအိၣ်ဒ်အံၤလီၤ. ပှၤဝဲအံၤဒုး အတၢ်ဂံၢ်ဆူၣ်ဘါဆူၣ်ဒုးအိၣ်ဒ်အံၤလီၤ. တၢ်ဆိကမိၣ်တၢ်နၢ်ပၢၢ်ဒ်န့ၣ်စ့ၢ်ကီးန့ၣ် ကဘၣ်အိၣ်ဝဲဒၣ်လၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ဆိကမိၣ်ကွၢ်တၢ်သးတဖျၢၣ်ဃီ တညီဘၣ် မ့ၢ်ဝဲတီဝဲ, ဘၣ်ဆၣ်သနာ်က့န့ၣ်ဒီး ပမ့ၢ်အိၣ်ဒီးတၢ်ဒိသူၣ်ဒိသးဒီးတၢ်နၢ်ပၢၢ်လိာ်သးဒ်န့ၣ် ပစးထီၣ်သူၣ်လီၤဝဲဒၣ်သ့ လၢပတၢ်လဲၤခီဖျိအပူၤန့ၣ်လီၤ. အဘူးကတၢၢ်အခဲအံၤ တဂၤလၢပလီၢ်ပကျဲဘၣ်နီၤ လီၤဆီဒၣ်တၢ်ပဒီပုၢ်ဒီဝဲၢ်လၢ ဟဲအိၣ်ဟဲဆိးလၢ ပသိပကျါသ့ၣ်တဖၣ်ဘၣ်နီၤ, စီၤအဝဲသ့ၣ်ဘၣ်ဟဲဝဲဒၣ်လၢ တၢ်လီၢ်အါပူၤအါတီၤ, သဝီဒ်တသီဘၣ်, တၢ်အိၣ်ဖှိၣ်တဒ်သိးဘၣ်, မိၢ်ပၢ်တဒ်သိးဘၣ်, တၢ်ပာ်သူၣ်ပာ်သးတဒ်သိးဘၣ်. ဘၣ်ဆၣ်ယနၢ်ပၢၢ်လၢ ခီဖျိလၢပပာ်ပသးတဖျၢၣ်ဃီ, ခီဖျိလၢပဟဲအိၣ်ကဒုဘၣ်ဖဲအံၤ, ပမ့ၢ်သကိးဒီပုၢ်ဒီဝဲၢ်အဃိသတးန့ၣ်ဒီး ယနၢ်ပၢၢ်လၢပအိၣ်တုၤလၢဆၢကတီၢ်ခဲအံၤ တၢ်နီၣ်တၢ်ဘျးတၢ်မၤတံာ်တာ်မ့ၢ်အိၣ်ဒ်လဲၣ်ဒ်လဲၣ်နာ်သက့န့ၣ်ဒီး ပအိၣ်ဝဲဒၣ်သ့လၢတၢ်နၢ်ပၢၢ်အဃိန့ၣ် အဝဲယနၢ်ပၢၢ်ဒ်န့ၣ်မ့ၢ်နီၤ. အဃိဒီး ပတၢ်အိၣ်မူတၢ်လဲၤခီဖျိ ပကသူၣ်ထီၣ်က့ၤတၢ်သးတဖျၢၣ်ဃီ, မ့မ့ၢ်ဘၣ်ဖုးတၢ်လၢအကီဘၣ်ဆၣ်သနာ်က့န့ၣ်ဒီး တၢ်ကတိၤလၢအမ့ၢ်တၢ်ဒိသူၣ်ဒိသးတၢ်ဒိစၢ်လီၤပသးအံၤစ့ၢ်ကီးန့ၣ် ပကသီဆိအီၤလၢအဆိကတၢၢ်တမံၤလၢ ကမၤကသိၣ်လိက့ၤပှၤ ဒီးကမၤကဖီထီၣ်က့ၤ ပတၢ်အိၣ်မူတၢ်လဲၤခီဖျိစ့ၢ်ကီးန့ၣ်တက့ၢ်. ဒီးခံမံၤတမံၤန့ၣ် တၢ်ကတိၤလၢ ပတၢ်လဲၤခီဖျိအပူၤ လၢပကပလီၢ်ပသး လၢတၢ်သးတဖျၢၣ်ဃီ လၢအမ့ၢ် ပကဘၣ်ပလီၢ်ပသးလၢပတၢ်ကတိၤအဃိဘၣ်နီၤ, လၢပပျ့ၤအတၢ်ကတိၤအဃိ ကတိၤဒိအဆၢဒိၣ် 10 အဆၢဖိ 32 န့ၣ် စံးဝဲဒၣ်, ပှၤတီပှၤလိၤအပျုၤန့ၣ်သ့ၣ်ညါတၢ်ဘၣ်အသးလီၤ. မ့မ့ၢ်ပှၤတတီတလိၤဘၣ်အထးခိၣ်န့ၣ် ကတိၤလီတၢ်လီၤ. ဒီးဒ်မဟါတနွံစ့ၢ်ကီးန့ၣ် ပတံၤသရၣ် Diamond တံၤ အဝဲသိၣ်လိပှၤဘၣ်ဃးဒီးတၢ်စံးတၢ်ကတိၤဘၣ်နီၤ, လၢပတၢ်လဲၤခီဖျိအပူၤ မ့မ့ၢ်ဒၣ်တၢ်အဆံးဘၣ်ဆၣ် မ့ၢ်တၢ်လၢအမၤဆါတၢ်ဒိၣ်မး, မ့ၢ်တၢ်လၢအမၤဘျါတၢ်သ့စ့ၢ်ကီး. အဃိသတးန့ၣ်ဒီး ပမ့ၢ်ကွၢ် ပဝဲကိးဂၤဒဲး ပကသ့ၣ်ညါတၢ်လၢအူပီၣ်အူမ့ၢ်နီၤ, အူပီၣ်အူန့ၣ် ယမ့ၢ်ဖးကွၢ်, ယမ့ၢ်ဖးဘၣ်အဝဲအတၢ်ကွဲး, ယမ့ၢ်ဖးဘၣ်အဝဲအဂ့ၢ်န့ၣ် ယသ့ၣ် ယသဘောကျအီၤမ့ၢ်နီၤ, သဘောကျအီၤ အဝဲကတိၤတၢ်သ့ကူၣ်သ့ဘၣ်နီၤ. စီၤပမ့ၢ်ကွၢ် အူပီၣ်အူန့ၣ် အဝဲမ့ၢ်ပှၤတဂၤလၢအခိၣ်နူာ်ဂ့ၤ, မ့ၢ်ပှၤတဂၤလၢသ့စံးသ့ကတိၤ, ဘၣ်ဆၣ်သနာ်က့န့ၣ်ဒီး အတၢ်အိၣ်မူ တၢ်လဲၤခီဖျိတဘျီဘျီလၢအဝဲတပာ်သူၣ်ပာ်သးဒီးကတိၤကမၣ်တၢ်စ့ၢ်ကီးန့ၣ် အိၣ်ဝဲကၠီမ့ၢ်နီၤ, အိၣ်ဝဲကၠီစ့ၢ်ကီးန့ၣ် ပှၤကွဲးလံာ်တဂၤပာ်ဖျါထီၣ်ဝဲဒၣ် ခီဖျိလၢအဝဲမ့ၢ်ပှၤတဂၤလၢကတိၤတၢ်သ့, ဒီးမ့ၢ်ပှၤတဂၤလၢအခိၣ်နူာ်ဂ့ၤ, မ့ၢ်ပှၤတဂၤလၢအဖျဲးအဃိသတးန့ၣ်ဒီး အဝဲမ့ၢ်ဘၣ်တၢ်ဃုထၢထီၣ်အီၤလၢ ပယီၤစီၤပၤပၢတၢ်အစိၤ, လၢဘိၣ်ထီၣ်ဖယါ, ဘိၣ်ထီၣ်မ့တယါအစိၤဖဲန့ၣ် အဝဲဘၣ်ကဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်ဘၣ်နီၤ, လၢတၢ်စံးတၢ်ကတိၤလၢတၢ်ဖံးတၢ်မၤတခါဂ့ၤတခါဂ့ၤဘၣ်. စီၤ နကလဲၤအိၣ်ဘၣ်လၢစီၤပၤအကပၤဝဲန့ၣ် မ့တမ့ၢ်လၢနတၢ်ကူၣ်ဘၣ်ကူၣ်သ့အိၣ်, မ့တမ့ၢ်လၢနစံးကတိၤတၢ်သ့န့ၣ် နကလဲၤအိၣ်ဘၣ်န့ၣ်တညီဘၣ်. ဘၣ်ဆၣ်သနာ်က့န့ၣ်မ့ၢ်နီၤ, တဘျီန့ၣ်ဖဲအဝဲ အူပီၣ်အူအနီၢ်ကစၢ်ဒၣ်ဝဲ အဝဲလဲၤဝဲဒၣ်လၢသီခါတဂၤအအိၣ်, ဒီးသီခါတဂၤန့ၣ် အဝဲခွဲးသိၣ်ခွဲးပျီဝဲဒၣ်အကၠိကရၢၢ်, ဒီးဖဲန့ၣ်န့ၣ် အူပီၣ်အူအတၢ်သံကွၢ်အီၤ နကၠိကရၢၢ်တဖျၢၣ်အံၤမုာ်ဒိၣ်မး, ဒီးသီခါတဂၤတဲအီၤမ့ၢ်, သီခါန့ၣ်ဖျါလၢတၢ်စံးတၢ်ကတိၤတအိၣ်အါဘၣ်, ဖျါဒ်သိးလၢအိၣ်ခုၣ်ခုၣ်မုာ်မုာ်, ဒီးဖဲန့ၣ်အူပီၣ်အူထးတဲကဒီးအီၤ လၢနကၠိကရၢၢ်ပူၤမ့ၢ်နီၤ, နရ့ၣ်ကီၢ်ထံတခါအံၤ ထံကမါတခါအံၤ ဂ့ၤဒိၣ်မးနီၤ, ခုၣ်ဒိၣ်မး, ဒီးသီခါန့ၣ်အတၢ်တဲအီၤ မ့ၢ်ဝဲတီဝဲလီၤ, နတဲတၢ်န့ၣ် ထံကမါတခါအံၤန့ၣ် ဟ့ၣ်ပှၤထံလၢအဂ့ၤ, ဒီးပအီဘၣ်အီၤ ပလူၢ်ဘၣ်အီၤ ပသူဘၣ်အီၤ မ့ၢ်ဝဲ. ဒီးဖဲန့ၣ် အဝဲထးသံကွၢ်ကဒီးသီခါတဂၤန့ၣ် တဲဒၣ် နထံကမါတခါအံၤမ့ၢ်နီၤ, နရ့ၣ်ကီၢ်တခါအံၤ အဒိၣ်အယိာ်န့ၣ်မ့ၢ်အိၣ်ထဲလဲၣ်. ဒီးဖဲန့ၣ်န့ၣ် သီခါန့ၣ်အတၢ်တဲအီၤ အဝဲန့ၣ်တခါဒုးယတသ့ၣ်ညါဘၣ်ဘၣ်နီၤ. ဖဲန့ၣ်န့ၣ် အူပီၣ်အူန့ၣ် အဝဲနံၤထီၣ်ဝဲဒၣ်, နံၤထီၣ်ဝဲဘျီဒုး အဝဲတဲဝဲဒၣ်သီခါလၢ ဒီးနအိၣ်ပသ့လၢနသီခါကၠိကရၢၢ်အံၤဖးယံာ်လံ, နထံကမါတခါအံၤ အဒိၣ်အယိာ်အိၣ်ထဲလဲၣ်မး နတသ့ၣ်ညါ. တဲဝဲဒၣ်မ့ၢ်ဝဲ ယတသ့ၣ်ညါဘၣ်. ဒီးသီခါန့ၣ်အတၢ်တဲအီၤ နဲမ့ၢ်လၢနခးလိာ်ဖဲအံၤ နခးဆူၣ်မ့ၢ် အိၣ်ပှဲၤဘိလဲၣ်. တဲဝဲယဲနာ်က့ ယတသ့ၣ်ညါဘၣ်နီၤ. ဖဲန့ၣ်အဆၢကတီၢ်န့ၣ် သီခါတဲအီၤ နခးဆူၣ်လၢအိၣ်ဘူးဒီးနၤနီၤ အဘိမးနတသ့ၣ်ညါန့ၣ် ယဲန့ၣ် ထံကမါအံၤန့ၣ် ယအိၣ်ဘူးအီၤနာ်သက့န့ၣ်ဒီး အိၣ်ယံၤဒီးယၤမနုၤဒံးမ့ၢ်နီၤ. နဲနခးဆူၣ်ဒီးနခးန့ၣ် အိၣ်စဲဘူးလိာ်အသးလၢနမဲာ်သးလိၤမးန့ၣ် နတသ့ၣ်ညါအီၤန့ၣ် ဆိကမိၣ်မ့ၢ်နီၤ. ဖဲန့ၣ်အဆၢကတီၢ်န့ၣ် အူပီၣ်အူသ့ၣ်ညါလီၤက့ၤအတၢ်မ့ၢ်တၢ်လၢ ယတၢ်ကတိၤအံၤန့ၣ် ကမၣ်လံနီၤ, ယတၢ်ကတိၤအံၤန့ၣ် လဲၤတလၢကွံာ်လံနီၤ. ဖဲန့ၣ်အဝဲထံၣ်လီၤက့ၤအတၢ်မ့ၢ်တၢ်, ဒီးအဝဲဟးထီၣ်ကွံာ်ဝဲဒၣ် လၢသီခါကၠိကရၢၢ်ဖဲန့ၣ်န့ၣ်လီၤ. အဃိသတးတဘျီတခီၣ်န့ၣ် ပတၢ်ကတိၤန့ၣ် ဒ်တံၢ်ဆၢတံၢ်က့ၤပှၤသ့, အဃိသတးပဘၣ်ပလီၢ်သူၣ်ပလီၢ်သး လၢပတၢ်ကတိၤအဃိစ့ၢ်ကီးန့ၣ်လီၤ. တဘျီဘျီန့ၣ် ပထံၣ်ပှၤဒီးတၢ်မိၣ်တဲပသး လၢတၢ်တပာ်သူၣ်ပာ်သးအပူၤနာ်က့န့ၣ် တၢ်မိၣ်တဲပသး, တဘျီဘျီစ့ၢ်ကီး လၢတၢ်တဆိကမိၣ်ဂ့ၤ, လၢတၢ်တမ့ၢ်လၢတၢ်နီတမံၤဒၣ်တက့ၢ်န့ၣ်ဒီး ပထးခိၣ်အတၢ်ကတိၤလၢအထွါထီၣ် လၢအမုာ်အိၣ်ဝဲအသိး လၢအဘၣ်ဒိဘၣ်ထံးပှၤဂၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးပှၤကွဲးလံာ်တဂၤပာ်ဖျါဝဲဒၣ် ပတ့လီၤပှၤမ့ၢ်ဒုးဘၣ်သ့ၣ်သ့ၣ်ကမ့ၢ်ဒၣ်ထဲ second bite ဖိပီၢ်နီၤ, တၢ်ကတိၤဖိ, နၤဂၤအံၤနလၢအၢဒိၣ်မးအဒိန့ၣ် ပကတ့လီၤပှၤမ့ၢ်လီၤ တၢ်ကတိၤဖိသၢဖျၢၣ်လွံၢ်ဖျၢၣ်လီၤ. ဘၣ်ဆၣ်တၢ်ကတိၤဖိန့ၣ် ပှၤလၢအတူၢ်ဘၣ်ဒုးဒီး ကမ့ၢ်တၢ်လီၤစိၤလၢအဝဲတူၢ်ဘၣ်ဝဲ, ခီၣ်ဘၣ်ဝဲ, စီၤတၢ်ဝဲအံၤန့ၣ်မ့ၢ်တၢ်တခါလၢအသိၣ်လိက့ၤပှၤ လၢပတၢ်လဲၤခီဖျိလၢတၢ်ပာ်သးတဖျၢၣ်ဃီန့ၣ် ပပျ့ၤစ့ၢ်ကီးန့ၣ် ပဘၣ်ပလီၢ်ပသးန့ၣ်လီၤ. ခီဖျိလၢတဘျီဘျီ ပတပလီၢ်ပသးအဃိန့ၣ်ဒီး ပကလဲၤလၢတၢ်သးတဖျၢၣ်ဃီ လၢပကလဲၤလၢတၢ်ဃူတၢ်ဖိးအဂီၢ်န့ၣ် ပလဲၤအီၤတန့ၢ် ပလဲၤအီၤတသ့စ့ၢ်ကီးဘၣ်. အဃိသတးန့ၣ်ဒီး တၢ်သးဝံၣ်တဆၢတဲဝဲဒၣ် တၢ်ကတိၤမၤဆါပှၤသး ပတစံးတဂ့ၤမၢ်, ဖဲပကိာ်ပူၤ တုၤအဟး ပထုးက့ၤကကီလီၤ. ပလီၢ်ပသး ဖဲပဖှံလီၤတၢ်ချံ, ဖှံလီၤတၢ်ကတိၤလၢဂ့ၤကိးမုၢ်နံၤနီၤ. အဃိန့ၣ်ဒီး ပတၢ်အိၣ်မူတၢ်လဲၤခီဖျိ ဒ်သိးလၢဖဲမုၢ်ကၢၢ်ပတဲတ့ၢ်အသိးလီၤ. တၢ်ဒိသူၣ်ဒိသးတပူၤဒီးပှၤဘၣ်. ပဘၣ်လဲၤခီဖျိလီၤ. တၢ်ကတိၤစ့ၢ်ကီးန့ၣ် တပူၤဒီးပှၤဘၣ်. ဘၣ်ဆၣ်လၢတၢ်ဂုာ်ဟံးဃာ်တၢ်သးတဖျၢၣ်ဃီအံၤန့ၣ် တနံၤညါအံၤန့ၣ် ပမၤလိဒၣ်တၢ်ကတိၤဖိခံဖျၢၣ်ဒံးလီၤ. လၢခဲကနွံလၢအဂၤစ့ၢ်ကီးန့ၣ် ပကမၤလိအါထီၣ် ဒ်သိးလၢ ပကဂုာ်ဟံးဃာ်တၢ်သးတဖျၢၣ်ဃီန့ၣ် တၢ်မနုၤသ့ၣ်တဖၣ် ကဘၣ်အိၣ်အါထီၣ်လၢပတၢ်လဲၤခီဖျိအပူၤလဲၣ်နီၤ. စီၤဖဲမုၢ်ကၢၢ်တၢ်လၢယတဲတ့ၢ်န့ၣ် ပမ့ၢ်က့ၤတဲန့ၣ် ပကဂုာ်ဟံးဃာ်တၢ်သးတဖျၢၣ်ဃီန့ၣ် မ့ၢ်တၢ်လၢအကီဒိၣ်မးလီၤ. တညီဘၣ်. ပတၢ်ပာ်သးကလီၤပလိာ်ဒီးပှၤဂၤတညီဘၣ်. ဘၣ်ဆၣ်ပမ့ၢ်အိၣ်ဒီးတၢ်ဒိသူၣ်ဒိသး တၢ်ဒိစၢ် ဒီးတၢ်နၢ်ပၢၢ်ဒ်န့ၣ် ပစးထီၣ်မၤအီၤညီလံ. ဒီးပမ့ၢ်ပလီၢ်ပသးလၢပတၢ်စံးတၢ်ကတိၤစ့ၢ်ကီးန့ၣ် ပမၤအီၤညီစ့ၢ်ကီးန့ၣ်လီၤ. ခဲကတနွံစ့ၢ်ကီးန့ၣ် ပကမၤလိအါထီၣ်ဘၣ်ဃးဒီးတၢ်ဂုာ်ဟံးဃာ် သးတဖျၢၣ်ဃီ လၢကျဲဒီး ပကမၤဂ့ၤထီၣ် ပတၢ်ဖံးသကိးမၤသကိးလၢဟံၣ်ပူၤဃီပူၤ လၢဒီပုၢ်ဒီဝဲၢ် လၢပတၢ်လဲၤခီဖျိ လၢပှၤလၢပသ့ၣ်ညါမ့ၢ်ဂ့ၤ ပှၤလၢပတသ့ၣ်ညါမ့ၢ်ဂ့ၤ ဖဲလၢပရ့ဘၣ်ပှၤတဂၤဂ့ၤတဂၤဂ့ၤန့ၣ် ကမ့ၢ်ဒၣ်ဝဲတၢ်ကပီၤနီၢ်နီၢ် လၢတၢ်ပာ်သးတဖျၢၣ်ဃီအဂီၢ်န့ၣ် ခါဆူမဲာ်ညါစ့ၢ်ကီး ပကမၤလိဒီးဟံးန့ၢ်သကိး သးအတၢ်ဂံၢ်တၢ်ဘါ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ယနာ်လၢမုၢ်တနံၤအံၤ ကစၢ်ယွၤပာ်မူပှၤ အိၣ်ဒီးအတၢ်တိာ်တၢ်မုၢ်လၢ် အသိးန့ၣ်ဒီးပဝဲစ့ၢ်ကီး ပကအိၣ်ဒီးပတၢ်တိာ်တၢ်မုၢ်လၢ် လၢပကမူလၢကစၢ်ယွၤအလၤကပီၤကဖျါ လၢပတၢ်အိၣ်မူပူၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပသရၣ်မုၣ်မူၡ့ယါဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤအိၣ်သကိးပှၤ လၢကစၢ်အကလုၢ်ကထါ တၢ်ကစီၣ်အဃိန့ၣ်လီၤ. ဒီးခဲအံၤ လဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤ ပှၤလၢကဘါထုကဖၣ်တၢ် ပသရၣ်ဒိၣ်နီၢ်ကစၢ်ကဘါထုကဖၣ်တၢ်, ဒီးပအိၣ်ဒီးပှၤလၢအချုးန့ၢ်နုာ်ဖျဲးဆၢက့ၤ နံၣ်သးအခုသ့ၣ်တဖၣ်လီၤ. လီၤဆီဒၣ်တၢ် သ့ၣ်ညါဘၣ်လၢပဖိမုၣ်ဖိတကိးဖိအပၢ် အဝဲချုးန့ၢ်နုာ်ဖျဲးဆၢက့ၤ အဃိဒီးပဆၢဂ့ၤဆၢဝါအီၤလီၤ. ပှၤလၢအချုးန့ၢ်နုာ်ဖျဲးဆၢက့ၤကိးဂၤဒဲး ပမ့ၢ်တကိးထီၣ်မံၤဘၣ်ဆၣ်သနာ်က့ဒီး ပဆၢဂ့ၤဆၢဝါသုဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးပှၤလၢအချုးန့ၢ် မုၢ်နံၤမုၢ်သီ တၢ်တ့တၢ်ဖျီ နံၣ်သးအခုကိးဂၤဒဲးစ့ၢ်ကီး ပဆၢဂ့ၤဆၢဝါလိာ်သကိးပသး လၢ ကစၢ်ယွၤကဆိၣ်ဂ့ၤသုဝဲ ထူးထူးတီၤတီၤ ဒုးချုးန့ၢ်ကဒီးသု တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပနီၢ်ကလုၢ်စိအဝဲဒၣ် တနံၤညါအံၤ ဂီၤခီ 8 နၣ်ရံၣ် ကဘၣ်နုာ်လီၤ interview အဂီၢ် အဃိသတးဒီး လိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ပှၤလၢ တၢ်ထုကဖၣ်အဂ့ၢ် လၢပကသ့ၣ်နီၣ်ထီၣ်က့ၤအီၤန့ၣ် တနံၤညါအံၤပအိၣ်ဒီး နွံဖးဖီ တၢ်ဘူၣ်တၢ်ဘါလၢဟါခီ 4 နၣ်ရံၣ်, ဒီးတနံၤညါန့ၣ်ပအိၣ်ဒီး တၢ်ထုကဖၣ်တဲာ်နံၤ, တၢ်ထုကဖၣ်တဲာ်နံၤ, ဒီးပှၤလၢကနုာ်လီၤဘါထုကဖၣ်သကိးတၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်, ပကသ့ၣ်နီၣ်ဘါထုကဖၣ်, ဒီး တၢ်ထုကဖၣ်အဂ့ၢ်အကျိၤအဂုၤအဂၤသ့ၣ်တဖၣ်န့ၣ်, တနွံညါအံၤ လီၤဆီဒၣ်တၢ်မ့ၢ်ဝဲဒၣ်ပၢ်မုၢ်နံၤအဃိဒီး, သ့ၣ်နီၣ်ထီၣ်က့ၤ ပၢ်ကိးဂၤဒဲး, ဒီးပ တၢ်ရဲၣ်တၢ်ကျဲၤ, တၢ်ခဲလၢာ်ခဲဆ့ ကလဲၤအသးအဂ့ၢ်အဝီ, ဒီးမုၢ်အိၣ်ဘှံးနံၤတၢ်ဘူၣ်တၢ်ဘါအဆၢကတီၢ် တၢ်ခဲလၢာ်စ့ၢ်ကီးန့ၣ်, ပဒိးအးလီၤစ့ၢ်ကီးလၢကစၢ်ယွၤအစုပူၤလီၤ. သ့ၣ်နီၣ်ဘါထုကဖၣ်. ဒီးဆၢကတီၢ်ခဲအံၤ ပကရူၢ်သကိး motto လၢမ့ၢ်ဝဲဒၣ်ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢလီၤ. ဒီးပကဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်အစုပူၤ လၢတၢ်ထုကဖၣ်အဂီၢ်, ပသရၣ်ဒိၣ်ဘါထုကဖၣ်တၢ်မ့ၢ်ဝံၤဒီး ပကရူၢ်ဆီၣ်ထွဲလၢကစၢ်ခရံာ်တၢ်ထုကဖၣ်, သးဝံၣ်မၤကတၢၢ်က့ၤလၢဆူနၤပသးခုကျ့ထီၣ်မဲာ်, ဒီးပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်တဘျီဃီစ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစံးထွဲ အဘါပၢ်ဧၢ, ပစံးဘျုး, စံးဘျုး, စံးဘျုးနၤလၢပသးဒီဖျၢၣ်လီၤ. နကလုၢ်ကထါစ့ၢ်ကီးစံးပှၤ မုၢ်တနံၤအံၤ ယွၤတ့ဝဲလီၤ လၢပကသူၣ်ဖှံသးညီ, သူၣ်ခုသးခုလၢကစၢ်အမုၢ်တနံၤအံၤအဂီၢ်အဃိလီၤ. ပသးခုလၢပတချုးလဲၤက့ၤဖံးမၤ အီၣ်အီအိၣ်ဆိးဒံးဘၣ်ဒီး, နသိၣ်လိပှၤလၢနကလုၢ်ကထါလၢတနံၤညါအံၤ, ပကမ့ၢ်တၢ်တမံၤဃီလၢတၢ်သးတဖျၢၣ်ဃီန့ၣ်လီၤ. ကစၢ်သးဘိယွၤဧၢ, နီၢ်နီၢ်တခီ, နကလုၢ်ကထါစ့ၢ်ကီး အိၣ်ဒၣ်ဝဲဒ်တနံၤညါအံၤကစၢ်ကလုၢ်ကထါစံးပှၤအသိးလီၤ. သးတမံၤလၢအိၣ်လၢယ့ၣ်ၡူးအပူၤ အိၣ်စ့ၢ်ကီးဒၣ်လၢပဝဲသ့ၣ်တဖၣ်ကိးဂၤဒဲးပပူၤလံဘၣ်ဆၣ်, တနံၤညါအံၤ လၢတၢ်သပ့ၤသူၣ်သပ့ၤသး, လၢတၢ်အိၣ်မူ ဖှံဖှံညီညီသ့ၣ်တဖၣ်အဃိန့ၣ်, တဘျီတခီၣ်အါတက့ၢ်လီၤ. ပဝဲသ့ၣ်တဖၣ် ပတပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤ, လၢမ့ၢ်ဒၣ်တၢ်ဒိသူၣ်ဒိသး လၢတဂၤဒီးတဂၤ တၢ်ဘၣ်ထွဲလိာ်သးမ့ၢ်ဂ့ၤ, တၢ်တဟ့ၣ်ထီၣ်လီၢ်မ့ၢ်ဂ့ၤ, ဒ်န့ၣ်အသိး ပုၢ်မ့ၢ်လီၤဃံၤဝဲၢ်တဝံၤထီၣ်မ့ၢ်ဂ့ၤ, ဝဲၢ်မ့ၢ်လီၤဃံၤပုၢ်တဝံၤထီၣ်သ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အသးလၢပဝဲပှၤကညီကိးဂၤဒဲးအပူၤလီၤ. အဃိပဃ့ပလၢ်ကွံာ်ပတၢ်ဂံၢ်စၢ်ဘါစၢ်လၢတနံၤအံၤ နဒုးသ့ၣ်နီၣ်ထီၣ်က့ၤပှၤ ဒီးဒုးဒီးတၢ်စံးတၢ်ကတိၤလၢတနံၤညါအံၤ ပကပာ်သူၣ်ပာ်သးအဃိန့ၣ်လီၤ. ဆိၣ်ဂ့ၤဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, ဟ့ၣ်အီၤတၢ်အိၣ်ဆူၣ်ချ့, ဟ့ၣ်အီၤတၢ်ဂံၢ်တၢ်ဘါ, ဆူၣ်န့ၢ်ဒံးအလီၢ်, ဂ့ၤန့ၢ်ဒံးအလီၢ်, သူအီၤအါန့ၢ်ဒံး မုၢ်မဆါတနံၤအံၤ, ဒီးကမ့ၢ်ဖိမုၣ်တဂၤ လၢအိၣ်ကတဲာ်ကတီၤဘၣ်အသးထီဘိလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤဘၣ်စ့ၢ်ကီးဒံး ဟ့ၣ်အီၤတၢ်ထံၣ်တၢ်သ့ၣ်ညါ လၢကစၢ်ယွၤအအိၣ်, ဒီးအဒိၣ်ကတၢၢ်ကမၤလၤကပီၤဒံးနၤ အဒိၣ်ကတၢၢ် ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢအကြၢးဒီးအီၤ လၢကလဲၤဘၣ်တၢ် လၢတၢ်သးခုကစီၣ်တၢ်ဖံးတၢ်မၤ, မၤသကိးတၢ်ဆူညါ ဃုာ်ဒီးအဝၤသးဘိ ပသရၣ်ဟ့ၣ်သါ, ဃုာ်ဒီးဖိမုၣ်ဖိလၢကစၢ်ယွၤဟ့ၣ်သါအီၤန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢပအိၣ်စ့ၢ်ကီးဒီးကစၢ်အဖိမုၣ်ဖိခွါသ့ၣ်တဖၣ်လီၤ. နကလုၢ်ကထါစံးဝဲဒၣ်, လၢမုၢ်ဂီၤန့ၣ် ယအိၣ်ကတဲာ်ကတီၤဃာ်တၢ်လုၢ်, ဒီးလၢဂီၤဂီၤန့ၣ် ယကွၢ်ထီၣ်တၢ်ဆူကစၢ်လီၤ. အဃိတၢ်ဘျုးဒိၣ်မးလၢတနံၤအံၤပဝဲသ့ၣ်တဖၣ် ပအိၣ်ဒီးတၢ်ဝံတၢ်ယိး, ပအိၣ်ဒီးတၢ်စံးဘျုးစံးဖှိၣ်, ပအိၣ်ဒီးတၢ်အးလီၤပသးလၢကစၢ်ယွၤအစုပူၤ လၢတၢ်လီၢ်အါပူၤအါတီၤလၢတၢ်သးတဖျၢၣ်ဃီ, တနီၤလၢသရိာ်စိမိၤပူၤ, တနီၤကမ့ၢ်ဝဲဒၣ်ဂီၤခီ, တနီၤလၢတၢ်ဖံးတၢ်မၤလီၢ်ဘၣ်သ့ၣ်ကမ့ၢ်ဝဲဒၣ်မုၢ်နံၤ, တနီၤနီၤလၢဟံၣ်ပူၤဃီ ဟံၣ်ဒူၣ်ဃီထၢ, တနီၤနီၤကမ့ၢ်ဝဲဒၣ်လၢမုၢ်နၤအဆၢကတီၢ်လီၤ. ဆိၣ်ဂ့ၤဘၣ် တနံၤအံၤကစၢ်အဖိမုၣ်ဖိခွါကိးဒံနီၢ်အဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤအံၤ နကလုၢ်ကထါဒုးစံးပှၤလီၤ. တၢ်နာ်တအိၣ်ဘၣ်ဒီးတၢ်ဘၣ်ကစၢ်ယွၤအသးတသ့ဘၣ်. အဃိတနံၤအံၤ ပဝဲသ့ၣ်တဖၣ် ပကမ့ၢ်ဖိသ့ၣ်တဖၣ် လၢအိၣ်ဒီးတၢ်နာ်အဂၢၢ်ကျၢၤလၢကစၢ်ယွၤအပူၤ ကသ့ကန့ၢ်အဂီၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤလၢတနံၤညါအံၤ ပဖိမုၣ်တကီဖီအပၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, နကဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်လၢပှၤထံကီၢ် ဘၣ်ဖံးဘၣ်မၤတၢ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒူၣ်ဖိထၢဖိ လၢဘၣ်ထွဲဒီးအဝဲသ့ၣ်ခဲလၢာ်ခဲဆ့, ဒီးစီၤတၢ်မၤမူအမူ, ဒီးတကးဒံးဘၣ်ဖိဆံးဖိ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး Christina John လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ တနံၤညါအံၤ 5 ဂီၤတဂီၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးဆိၣ်ဂ့ၤဘၣ်မိၢ်လၢအံးထွဲကွၢ်ထွဲအပၢ်လၢလဲၤဖံးလဲၤမၤလၢထံအကီၢ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၣ်လၢအမ့ၢ်ဒၣ်ဂ့ၤလ့မူ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢအမ့ၢ်ဒၣ် ပဖိမုၣ်တဂၤလၢချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ လၢအအိၣ်ဝဲဒၣ်ပှဲၤထီၣ် 21 ဂီၤ, ကစၢ်သးဘိယွၤဧၢ, ပဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် လၢတၢ်အိၣ်ဒီးတၢ်တိာ်လၢကလဲၤမၤတၢ်ဆူထံအကီၢ်အံၤစ့ၢ်ကီး, ပဆၢဂ့ၤဆၢဝါအီၤန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးအီၤ ဃုာ်ဒီး ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တကးဒံးဘၣ် ကစၢ်သးဘိ ပစံးဘျုးကစၢ်ယွၤဒိၣ်မး လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, တနံၤအံၤပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒူၣ်ဖိထၢဖိသ့ၣ်တဖၣ် လၢတနံၤညါအံၤ ချုးန့ၢ်တၢ်တ့တၢ်ဖျီတၢ်စံးဘျုးစံးဖှိၣ်သ့ၣ်တဖၣ် ကိးဒံနီၢ်ဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပဝဲသ့ၣ်တဖၣ်ဒ်ပသးခုလီၤ. လၢဂီၤအဆၢကတီၢ်အံၤ ပသုးဘူးဘၣ်ပသး, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢသးတဖျၢၣ်ဃီန့ၣ်, တမ့ၢ်ထဲပဝဲသ့ၣ်တဖၣ်ပသးခုဘၣ်. ပအိၣ်စ့ၢ်ကီးဒီးပခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်, လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်, လၢကဲထီၣ်ဝဲဒၣ်သးတၢ်ဂံၢ်တၢ်ဘါ ဒီးကဲထီၣ်စ့ၢ်ကီးတၢ်ဂံၢ်ဆူၣ်ဘါဆူၣ်လၢပဂီၢ်လီၤ. အဘူးကတၢၢ်လၢသရိာ်စိမိၤပူၤ ပထံၣ်ဘၣ်အမိၢ်လၢဒ့န့ၢ်ပှၤတၢ်, နကဆိၣ်ဂ့ၤအီၤ ဒ်န့ၣ်အသိးပထံၣ်ဘၣ် ဝဲအန်တဘိ ကစၢ်သးနကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်ဘၣ်ဆၣ်, မ့ၢ်ပှၤလၢအိၣ်လၢသံကစဲးဒ်လၢကစၢ်ယွၤအမဲာ်ညါအဃိ ပဆၢဂ့ၤဆၢဝါသ့ၣ်တဖၣ်ကိးဂၤဒဲး, ဒ်န့ၣ်အသိးပထံၣ်ဘၣ်ဖံပှဲၤဖီလၢ အိၣ်လၢကစၢ်မဲာ်ညါ ဒူၣ်ဖိထၢဖိခဲလၢာ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး, ပထံၣ်ဘၣ်စ့ၢ်ကီးဒၣ်စ့ၢ်ကီးဒံး, ပအိၣ်ဒီးအညါမုၢ်လၢၢ်ထူဘိဒီးဟံၣ်ဖိဃီဖိ နကဆိၣ်ဂ့ၤအီၤ ကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ ဒ်န့ၣ်အသိးဆိၣ်ဂ့ၤအီၤ ဟ့ၣ်အီၤဒူၣ်ဖိထၢဖိလၢအဘၣ်ထွဲဒီးဖိမုၣ်ဖိခွါဒီးဖိလံၤသ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. ထံၣ်ဘၣ်စ့ၢ်ကီးဖံလီၤအဲၣ်ထူဒီးဒူၣ်ဖိထၢဖိလီၤ. ဘါထုကဖၣ်လၢဖံလီၤအဲၣ်ထူ ကီၢ်အံၤဆါတခါအံၤကဘျါက့ၤ, ဒီးအဖိခွါလၢတၢ်ကူးအံၤကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒံး တလါညါအံၤတီၢ်ပူၤအဖု အဝဲဒၣ်ကဘၣ်လဲၤ surgery က့ၤအမဲာ်ချံအိၣ်ဝဲဒၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢဖံလၢာ်သီအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးဖံဒီကံလီၤ. ပထံၣ်ဘၣ်ကိးမုၢ်ဂီၤလီၤ ပဆၢဂ့ၤအီၤ 90 ဘျဲၣ်လံ မဲာ်မုာ်နါဆၢ လၢတၢ်ရ့ဒီးကစၢ်ယွၤလီၤ. နကဆိၣ်ဂ့ၤဘၣ်ဖံဒီကံ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးနကအံးထွဲကွၢ်ထွဲပၢဆှၢဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢဖိမုၣ်လၢအံးထွဲကွၢ်ထွဲဟီၣ်ခိၣ်ဒီးပတံၤဒီ ဒီးဟံၣ်ဖိဃီဖိ, ဒီးမံၤပှၢ်ပိာ်မုၣ်လၢသးပှၢ်ဆၢကတီၢ်န့ၣ်တက့ၢ်. ဆှၢဘၣ်မးထုကဖၣ်ဒိၣ်အပၢ်လၢအိၣ်ဒီးအနၢ်ကလံၤထီၣ်အံၤ ကစၢ်ကမၤဘျါက့ၤ, ဒီးကဟ့ၣ်အီၤတၢ်ဂံၢ်တၢ်ဘါကနၢ်ဟူတၢ်ဂံၢ်ဘၣ်ဘၣ်, ဒ်န့ၣ်အသိးဘါထုကဖၣ်ဖုပီဒီးဖံအံၤစံ လၢသးပှၢ်ဆၢကတီၢ်လံ, ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢအဲၣ်ဒိးသးခုကစီၣ်အဲၣ် ကစၢ်ယွၤဒိၣ်မးလီၤ. နကဆိၣ်ဂ့ၤအဝဲသ့ၣ်တဖၣ် အိၣ်ဒီးတၢ်ဆူးတၢ်ဆါတဆံးတက့ၢ်လၢအမ့ၢ်ဒၣ် ကတၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်အမံၤ, ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးညါစၢ်တဖီအမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢပှၤဟဲခီဖျိသးလၢကစၢ်သးဘိအိၣ်, ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ, ပထံၣ်ဘၣ်စ့ၢ်ကီးဖံထူဂ့ၤဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ 86 လံ, တၢ်ဂံၢ်တၢ်ဘါလၢအလိၣ်ဒီးတၢ်အိၣ်ဆူၣ်အိၣ်ချ့ဟ့ၣ်အီၤ, ဖု Reverend စီၤဘီ ပထံၣ်ဘၣ်အီၤလီၤ. နကဆိၣ်ဂ့ၤအီၤ, အဝဲစံၣ်လီၤတၢ်ဆါဟံၣ်လံ ဘၣ်ဆၣ် ဘၣ်ဆဲးကသံၣ်သ့ၣ်တဖၣ်အိၣ်ဝဲဒၣ်ဒ်အဃိ ဘါထုကဖၣ်လၢအဂီၢ်ခီဖျိကလ့ၢ်တၢ်ဂံၢ်စၢ်ဘါစၢ်အဃိန့ၣ်လီၤ. ထံၣ်ဘၣ်ဖုသရၣ်ဒိၣ်စိ ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ ဒီးမ့ၢ်ကစၢ်အဖိခွါတဂၤလၢထီဘိကစၢ်စူးကါတ့ၢ်အီၤဒိၣ်ဒိၣ်မုၢ်မုၢ်အသိး, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ်ကလ့ၢ်တၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤ ကစၢ်ကမၤဘျါက့ၤခဲလၢာ်ခဲဆ့ တကးဒံးဘၣ် ပအိၣ်ဒီးညါဖီဘျုးသဲမိၢ်အမိၢ်လၢဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ 90 ဘျဲၣ်လံ, ကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ဒ်န့ၣ်အသိး အၣ်ဒ့ၣ်နီၢ်လု ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဆိၣ်ဂ့ၤဘၣ်ဖံဒူ 90 ဘျဲၣ်လံ, နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖုလၢဟဲအိၣ်ကဒုဒီးပဝဲသ့ၣ်တဖၣ် ဖုစီၤရံၣ် 90 ဘျဲၣ်လံ, ခီၣ်ကၢ်တခါအံၤ ကစၢ်ကမၤဘျါက့ၤ ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ် ဘါထုကဖၣ်လၢအဂီၢ်လီၤ. အဝဲဒၣ်ဘၣ်တြီသွံၣ်လီၤ. နကဆိၣ်ဂ့ၤအီၤ ဒီးကစၢ်တၢ်ဂံၢ်တၢ်ဘါလၢအကြၢးဒီးဟ့ၣ်အီၤ 85 နံၣ်လံ, နကဆိၣ်ဂ့ၤအီၤ ဖုဖိကစၢ်ပၢ် နံၣ်လၢ 86 လံ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အိၣ်ဒီးဂီၤကလံၤလၢမၤတံာ်တာ် ကစၢ်ကမၤဘျါက့ၤ စံးက့အံၤတၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢဖံဆါအဂီၢ်လီၤ. အဝဲဒၣ်ကစၢ်ဘျုးဖှိၣ်လီၤ. ဟးထီၣ်က့ၤလီၤလဲၤက့ၤဖံးမၤကဲဒံး မ့တမ့ၢ်လၢအနၢ်ကလံၤထီၣ်တဆံးတက့ၢ်န့ၣ် 90 ဘျဲၣ်လံ, နကဆိၣ်ဂ့ၤအီၤ. ဆိၣ်ဂ့ၤဘၣ်ဖုပိာ်မုၣ်လၢမဲာ်ချံတထံၣ်တၢ် ဆိၣ်ဂ့ၤအီၤ. ဘါထုကဖၣ်စ့ၢ်ကီးလၢပအိၣ်ဒီးဖံမ့ၢ်ရံလၢမ့ၢ်ပတံၤသရၣ်စီၤဝါအမါ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒ်န့ၣ်အသိးအၣ်တ့ၢ်မုၢ်မုၢ်, ဒ်န့ၣ်အသိးကစၢ်သးဘိယွၤဧၢ, ညါစီၤမုၣ်အမိၢ်, ဒ်န့ၣ်အသိး ညါသရၣ်မုၣ်အ့ဆူ အၣ်တ့ၢ်မ့ၢ်ရံ အဝဲသ့ၣ်တဖၣ်မ့ၢ်မိၢ်လုၢ်ဂၤလၢပာ်ဖှိၣ်သးထီဘိ ဒီးပထံၣ်ဘၣ်အီၤစ့ၢ်ကီးလၢတၢ်ဘူၣ်တၢ်ဘါလီၤထီဘိ ကစၢ်သးနကဆိၣ်ဂ့ၤအီၤ မ့ၢ်ပှၤသ့ၣ်တဖၣ် လၢဘိၣ်ဘံဝဲဒၣ် ဖိလံၤသ့ၣ်တဖၣ်လၢတၢ်ထုကဖၣ်ထီဘိအသိး နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ဆိၣ်ဂ့ၤအီၤ ပညါအဲၣ်ထံကီၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုတံၤအီဘီ နကဟ့ၣ်အီၤတၢ်ဂံၢ်တၢ်ဘါလၢကလံၤမၤတံာ်တာ် ကစၢ်ကမၤဘျါက့ၤအီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ညါဆၢအိၣ်ဖီမုၢ် ဆိၣ်ဂ့ၤအီၤ လၢသးပှၢ်ဆၢကတီၢ်တကး ပတံၤခ့ၣ်ဆံးပၢ် ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီး ကီၢ်ကၠံမိၢ်ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, ဒ်စီၤအဲၣ်ဂ့ၤအမိၢ် ဘါထုကဖၣ် အဲၣ်ခုၣ်အမိၢ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤလၢသးပှၢ်ဆၢကတီၢ်စ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပဆၢဂ့ၤဘၣ်ညါသရၣ်မုၣ်ထံမူအမိၢ်လၢသးပှၢ်ဆၢကတီၢ် ဖးတီအူအဖု, ဒ်န့ၣ်အသိးမ့ၢ်တၢ်ဂ့ၤအဖု နကဆိၣ်ဂ့ၤအီၤလၢသးပှၢ်ဆၢကတီၢ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ Winsome အဖု နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖံပျဲစ့မိၢ်, ဒ်န့ၣ်အသိးကစၢ်ဖံဖဲထူသ့ၣ်တဖၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့ ကထံၣ်ဘၣ်အဖိအလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီတကးဒီး ဘါထုကဖၣ်ဖုစီၤရ့ၣ် လၢအပသိၣ်ပူၤထံအိၣ်စ့ၢ်ကီး နကဆိၣ်ဂ့ၤအီၤ လဲၤထီၣ်က့ၤလီၤဒ်ကဲ ဘၣ်ဆၣ်ကစၢ်ဖျါလၢတၢ်ဘှံးအသးလီၤ. ဘါထုကဖၣ်လၢအဝဲဒၣ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢသးပှၢ်ဆၢကတီၢ် ဘါထုကဖၣ်လၢဖံအ့ဖြ့ၣ်မိၢ်လီၤ. ခဲက့ၤအိၣ်လၢဝ့ၢ်တကူၣ် နကဆိၣ်ဂ့ၤအီၤ ဆိၣ်ဂ့ၤဖုသးရ့ၣ်ဘီပၢ် 90 ဘျဲၣ်လံ နကဆိၣ်ဂ့ၤအီၤ ဟးထီၣ်က့ၤလီၤဒ်တၢ်ဘှံးကီးအသးလီၤ. ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ဘၣ်ဆၣ် ပထံၣ်ဘၣ်ဟဲဘူၣ်ဟဲဘါယၤတုၤ အဃိကစၢ်သးဘိယွၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပတံၤစၣ်ဒံၣ်လၢကလံၤမၤတံာ်တာ်အီၤအဂီၢ် တကးဒံးဘၣ်ပအိၣ်စ့ၢ်ကီးဒီး အၣ်ဒံၣ်အါၡါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီးကလံၤမၤတံာ်တာ်အီၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်ညါထံဖီလၢဘၣ်ထီဃာ်အသးလၢစဲးလီၤ. နကဆိၣ်ဂ့ၤအီၤ ဆိၣ်ဂ့ၤဖုပိာ်မုၣ်လၢကလံၤမၤတံာ်တာ်အီၤ ဘါထုကဖၣ်လၢဖံအမလ့ၣ်ဖံ သးပှၢ်ဖးဒိၣ်ဒ်ဖံ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပတံၤလုၢ်ပှ့ၤဒိၣ်အမိၢ်သးပှၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တံၤသကိးဖးလ့အမံၤဘၣ်ပိာ်မုၣ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ်ယွၤပကစၢ်ဧၢ လၢသးပှၢ်ဆၢကတီၢ်ဟးတသ့လၢၤဘၣ် ဘၣ်ဆၣ်တွံၢ်ခံဒီးတၢ်ဘူၣ်တၢ်ဘါမ့ၢ်အိၣ်တဘျီဂ့ၤတဘျီဂ့ၤ ပထံၣ်ဘၣ်ဖံ ကိးဆၢကိးကတီၢ်ဒဲးလီၤ. အဃိန့ၣ် ကဟဲအီၣ်တၢ်ဂံၢ်တၢ်ဘါ ဆိပာ်ပတံၤကျိၣ်ဒိၣ်စ့ပၢ် အိၣ်လၢလီၢ်မံခိၣ်လီၤ. ဘၣ်ဆူးဘၣ်ဆါတထံၣ်တၢ် ဘၣ်ဟးတသ့ဘၣ် ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိး ကဆှၢဘၣ်စ့ၢ်ကီးဒံးဖံဖရံ ပထံၣ်ဘၣ်ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ဒ်မ့ၢ်ခိၣ်နၢ်တဂၤလၢဆၢထၢၣ်တုၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးဖံဖီဂ့ၤ 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ညါတစဲးထူမိၢ် နကဆိၣ်ဂ့ၤအီၤ နကဟဲအီၣ်တၢ်ဂံၢ်တၢ်ဘါ ကစၢ်ဧၢ ကလံၤမၤတံာ်တာ်အီၤ ဘၣ်ဆၣ်တၢ်မနုၤမးမၤတံာ်တာ်အီၤလၢတၢ်ရ့ဒီးကစၢ်တသ့ဘၣ် ကိးမုၢ်ဂီၤပထံၣ်ဘၣ်အီၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးဖံခုၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ ဒ်န့ၣ်အသိးပအိၣ်ဒီးအဖံခရံာ်မ့ၢ် အဖံရ့ကၤ ဖုမၤမၤ ဖုအံၣ်စဲးသ့ၣ်တဖၣ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ် LY နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢအဖံခါရ့ၣ်ဖိအဂီၢ်လီၤ. မ့ၢ်ဖံလၢသးဖှံတၢ်ထီဘိတဘိယူၢ်ဃီ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံမုၢ်မုၢ်ဝါ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးမၤဖိလ့အပၢ် လၢအနာ်ကလံၤထီၣ် ပအိၣ်တ့ၢ်တအိၣ်ဖုဖံလၢအသးပှၢ်သ့ၣ်တဖၣ်လၢအနာ်ကလံၤထီၣ်တကး ဘါထုကဖၣ်စ့ၢ်ကီး သရၣ်မုၣ် Jeans အပၢ်ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢပတသ့ၣ်ညါအိၣ်ဒံးဂီၢ်မုၢ်ဂီၢ်ပၤလီၤ. ကစၢ်သးဘိယွၤ ပဆၢဂ့ၤအီၤထဲဖဲပသ့ၣ်ညါတနီၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါကိးဒ်နီၢ်ဂၤဒဲး မၤပှဲၤဝဲသ့ၣ်တဖၣ်လၢတၢ်ဂံၢ်တၢ်ဘါ ဒီးကထံၣ်ဘၣ်အဖိသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ တၢ်အီၣ်တၢ်အီလၢအအီၣ်ကဲအံၤကဲဘါ ဒီးကဘၣ်ဘျုးဘၣ်ဆိၣ်လၢ ဆိၣ်ဂ့ၤဘၣ်စ့ၢ်ကီးဒံး ညါသရၣ်မုၣ် Grace ဘါထုကဖၣ်လၢအဝဲဒၣ်အဂီၢ်လီၤ. နၢ်ဟူလၢကဲအဝဲဒၣ်အပျိၢ်ဆါန့ၣ် ကစၢ်သးဘိယွၤဧၢ ဘၣ်အိၣ်ဒၣ်ကသံၣ်ထီဘိလီၤ. ဒ်န့ၣ်အသိး ဖံသရၣ်မုၣ်ကဲက့ၤမၠါအစ့ၢ်ကီးအပျိၢ်ဃံသ့ၣ်တဖၣ် တဘၣ်လီၢ်ဘၣ်စးခဲလၢာ်ဘၣ်. နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ညါမုၢ်ဃါမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကးဒံးဘၣ် ညါကျဲနလ့မိၢ် ဘါထုကဖၣ်လၢအဂီၢ်လီၤ. လၢသးပှၢ်ဆၢကတီၢ်တကး မၤနိမံၤဘၣ်ပိာ်ခွါ နကဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိး ယွၤပကစၢ်သးဘိ တၢ်ဆၢကတီၢ်ခဲအံၤ ပထံၣ်ဘၣ်လၢတၢ်စူၢ်လီၤသီဖိ ပှၤဘၣ်ဆူးဘၣ်ဆါတနီၤ ဘၣ်ဆါဒီဟံၣ်ဒီဟံၣ်အိၣ်ဝဲဒၣ်လီၤ. ဒီးကစၢ်သုတမ့ၢ်စ့ၢ်ကီးတၢ်ဆါဒိၣ်ဒိၣ်မုၢ်ဒီးကျဲးတလီဒီးသးဒီး COVID တဂ့ၤအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, လၢပှၤပဝဲဒုတသ့ဘၣ်, ပဝဲဒုပကွၢ်ထီၣ်တၢ်တၢ်ဆူကစၢ်ယွၤအအိၣ်, လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤ ဒီတဒီလၢနစုစီဆှံ ဒီးအဒိၣ်ကတၢၢ် ကစၢ်သးဘိယွၤဧၢ, နကလူးကသူၣ်ဒဲဝးတရံးကစၢ်ဖိမုၣ်ဖိခွါသ့ၣ်တဖၣ် ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်ဒီးတနံၤညါအံၤ ပဖိမုၣ်ကလုၢ်ဆၢ လၢအဝဲဒၣ်ကဘၣ်နုာ်လီၤတၢ်ဒီးဆဲးလၢ 8 နၣ်ရံၣ်ဆၢကတီၢ်လီၤ. ကစၢ်အဝဲအိၣ်လၢအမဲရကၤ, ဒီးအဝဲဝၤကိးက့ၤအီၤဒီးတၢ်ဒီးဆဲးခဲလၢာ်ကဖျိထီၣ်ဂ့ၤဘၣ်ဒီး ဒူၣ်ဖိထၢဖိကအိၣ်ဘၣ်က့ၤဒ်သိးသိး, ပနာ်သပှၢ်ကတၢၢ်လၢပဒီပုၢ်ဝဲၢ်ခွါအါမးဒ်လဲၤကတုၤဝဲဒၣ်လၢ Perth ဂ့ၤဂ့ၤဘၣ်ဘၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပသရၣ်မုၣ်မူခုၣ် မၤဃဲၤတနံၤ ပလဲၤဘါထုကဖၣ်သကိးတၢ်ထုကဖၣ်လၢတၢ်အိၣ်ဖှိၣ်ဖိအဂီၢ်န့ၣ် ကစၢ်ဘါထုကဖၣ်ကဲ ဘၣ်ဆၣ်ကစၢ်သးဝံၣ်ယံာ်ဒီးအပျိၢ်ဆါဒီးအဝဲဒၣ်ဘၣ်က့ၤအိၣ်ဘှံးလီၤ. အဃိဘါထုကဖၣ်လၢသရၣ်မူခုၣ်အဂီၢ်လီၤ. တၢ်ဆူးတၢ်ဆါဒ်ပမ့ၢ်တဲဝဲဒၣ်လၢပှၤကညီမဲာ်ဒ်ဆူၣ်ဖးဒိၣ်ညါလီၤ. တကပၤန့ၣ် breast cancer, တကပၤန့ၣ် အဝဲဒၣ်ပသိၣ်ပူၤထံအိၣ်န့ၣ် ကစၢ်သးဘိယွၤဧၢ, တၢ်ဘှံးသးညီလီၤ. ဘၣ်ဆၣ်ပထံၣ်ဘၣ်မ့ၢ်တၢ်သးဆူၣ်တမံၤလၢအိၣ်ဝဲဒၣ်လၢအပူၤလၢကစၢ်မၤဘျါက့ၤအီၤသ့န့ၣ်လီၤ. အဃိတနံၤအံၤတမ့ၢ်လၢပစိပကမီၤဘၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ ကစၢ်ဧၢ, နဖိမုၣ်တဂၤအံၤ ပလုၢ်ထီၣ်လၢကစၢ်ယွၤကမၤတၢ်မျးကယၤပှဲၤပှဲၤလီၤ. လၢပဂံၢ်ပဘါအဃိဒုးကဲထီၣ်တသ့ဘၣ်, ဘၣ်ဆၣ်ပအးလီၤတၢ်ခဲလၢာ်ဆူနၤ, ပလုၢ်ထီၣ်ထဲတၢ်ထုကဖၣ်တမ့ၢ်ဘၣ်, တနံၤအံၤပလုၢ်ထီၣ်စ့ၢ်ကီးဒီး ပနီၢ်ခိနီၢ်ကစၢ်လၢကစၢ်ယွၤမၤသကိးတၢ်ဒီးပှၤဒီးပမၤသကိးတၢ်လီၤလးဒီးကစၢ်ကသ့ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ ဒ်တၢ်မၢဖိလၢပျၢၤသ့ၣ်တဖၣ်ဘါထုကဖၣ်ဒီးပှၤဘျါက့ၤအသိးန့ၣ် တနံၤအံၤပအိၣ်ဒီးကစၢ်တဂၤဃီ လၢမၤတၢ်ခဲလၢာ်သ့အဃိ ပသးတဒ့ဒီလၢကစၢ်ဖိမုၣ်တဂၤအံၤ မုၢ်တနံၤခဲအံၤကဆၢထၢၣ်ဘၣ် ဒီးအုၣ်ဘၣ်ဒံးအသးလၢကစၢ်ယွၤမၤတၢ်လၢအဒိၣ်န့ၣ်လီၤ. အဃိကစၢ်ဧၢ တနံၤအံၤဂ့ၤန့ၢ်ဒံးထီန့ၢ်ဒံးတၢ်လၢပဆိကမိၣ်ဒၣ်လဲာ် နမ့ၢ်ကစၢ်လၢအိၣ်ပာ်ဒီးပှၤကိးဂၤဒဲး နကလုၢ်ကထါစံးဝဲဒၣ် လၢယိာ်လၢမိၢ်ဒၢလီၢ်ပူၤလံၤလံၤန့ၣ် ယကစၢ်န့ၣ်မ့ၢ်ဒၣ်တၢ်ဘၣ်တ့ တၢ်သ့တၢ်လၢာ်အယွၤအဃိန့ၣ်လီၤ. ကစၢ်သးဘိယွၤ တၢ်ဘျုးဒိၣ်မး လၢပအိၣ်ဒီးဖံမ့ၢ်ရံ လၢနကတဲာ်ကတီၤန့ၢ်ပှၤ လၢပဘါထုကဖၣ်သကိးဘၣ်တၢ်လၢအဂီၢ် အိၣ်ဒီးနါဒံ cancer လီၤ. အသးပှၢ်လံ ကစၢ်သးဝံၣ်လၢပှၤကညီအမဲာ်န့ၣ် ကဘျါက့ၤကီလီၤ. ဘၣ်ဆၣ်တနံၤအံၤတၢ်အကီခဲလၢာ်သ့ၣ်တဖၣ်အံၤ နကလုၢ်ကထါစံးဝဲဒၣ်ပာ်ထီၣ် လၢကစၢ်အလိၤအဃိန့ၣ် တၢ်တသ့ဒိၣ်ဘၣ်ဒီးတၢ်နာ်ဘၣ်. အဃိတနံၤအံၤပကွၢ်တၢ်သးကညီၤဆူနၤလီၤ. သုတမ့ၢ်ပဃ့တၢ်လၢတၢ်သးဒ့ဒီတဂ့ၤ အဂ့ၢ်ဒ်လဲၣ် ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်. အဃိတနံၤအံၤဟ့ၣ်ပှၤသးလၢ အိၣ်လၢကစၢ်အပူၤ ကိးလၢပပူၤမျးကယၤပှဲၤပှဲၤဒီး ထူၣ်ကစှၤလီၤသးလၢကစၢ်မဲာ်ညါန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ခုၣ်ထူအမိၢ်လၢအိၣ်ဒီးကီၢ်ယူၢ် cancer ကးဒံးဘၣ်ဘါထုကဖၣ်စ့ၢ်ကီးလၢကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် breast cancer ပဒီပုၢ်ဝဲၢ် သီအဲၣ်မူ ဘါထုကဖၣ်ဘၣ်သရီ chemo လီၤ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်ဆၢန့ၢ်စ့, ဒီပုၢ်ဝဲၢ်လၢအမ့ၢ်ဝဲဒၣ် လါမ့ၤဆၢ နကဆိၣ်ဂ့ၤအဝဲသ့ၣ် အိၣ်ဒီး breast cancer သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်ပဒီပုၢ်ဝဲၢ်မ့ၢ်ထူ နကဟ့ၣ်အီၤတၢ်အဲၣ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပမၠးပစီထံလၢဘၣ်ကွၢ်ဆၢၣ်မဲာ်ဒီး မၤကံ cancer ဘါထုကဖၣ်လၢအဂီၢ်, သရၣ်မုၣ်နိနၤ နကဆိၣ်ဂ့ၤအီၤ တကးဒံးဘၣ်ဘါထုကဖၣ်စ့ၢ်ကီး, ပအိၣ်စ့ၢ်ကီးဒီးအညါတၢ်ကၠီၣ်သရၣ်ဒိၣ် ထံမူဖိမုၣ်သဒါလၢဘၣ်ကးအသး သရၣ်လုၢ်ဒိၣ်အဝဲၢ်မုၣ်သ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး သရၣ်မုၣ်အ့ဘ့န့စၢ် လၢအဝဲဒၣ်ဘၣ်ဆဲးဝဲဒၣ် chemo သ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်လါပှဲၤဖီ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပဝဲၢ်ခွါကိးအူလၢဘၣ်အိၣ်ဝဲဒၣ် cancer ကသံၣ်ကသီသ့ၣ်တဖၣ်အံၤ ကစၢ်ဧၢ, လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ, ဒီးယွၤအလၤကပီၤကအိၣ်ဖျါထီၣ်အဂ့ၢ်ဒ်လဲၣ် ပမူဘၣ်တနံၤတနံၤအံၤ ကမ့ၢ်လၢတၢ်ကဲဘျုးကဲဖှိၣ် လၢယွၤအလၤကပီၤကမၤတၢ် လၢကယၤပှဲၤပှဲၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး ပတံၤသကိးဖးဝ့ၢ်ဖိ, ပအိၣ်ဒီးအၣ်ထံပံပံ တကးဒံးဘၣ်သကိးလိာ်အမိၢ်သ့ၣ်တဖၣ် အဝဲသ့ၣ်သးဆူၣ်လၢကဘၣ်ဟးထီၣ်ကွံာ်လီၤဘၣ်ဆၣ် ထွဲထီၣ်ကီၢ်တန့ၢ်ဒံးဘၣ် လၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤ ဖိခွါ Bradley, ဖိခွါဒါလီၤတံၢ် တကးဒံးဘၣ်ကစၢ်သးဘိယွၤဧၢ, ဒီးခွါစၢ်လီၤလး, ဒ်န့ၣ်အသိး ကစၢ်သးဘိယွၤဆိၣ်ဂ့ၤဘၣ်မၤဖီနမူ, ဘါထုကဖၣ်စ့ၢ်ကီးလၢ ဒီးခွါကဲကဲဂီၤ ဃုာ်ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤမၤဘျါက့ၤစ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢကလံၤမၤတံာ်တာ်လၢဟးတသ့လဲၤတသ့သ့ၣ်တဖၣ် အိၣ်လၢလီၢ်မံခိၣ်, ဒီးတနီၤကစၢ်သးဘိယွၤဆ့ၣ်နီၤသ့ကစီဒီဘၣ်ဆၣ် ဟးတသ့ဘၣ်ဆၣ်မၤဘီလ့ၤ ဒီးတကးဒံးဘၣ်ကစၢ်ဧၢ, နကဆိၣ်ဂ့ၤမၤစၢၤအီၤတနံၤအံၤ ပှၤလၢကလံၤကျီသ့ၣ်တဖၣ်ခဲလၢာ် ဒ်အမ့ၢ်ပှၤသံတခီပၤအံၤ ဖဲစီၤဆူကစၢ်ယွၤလၢကစၢ်ယွၤ မၤတၢ်မျးကယၤပှဲၤပှဲၤလၢတၢ်လၢပမၤတသ့န့ၣ် ပဟ့ၣ်ကစၢ်ယွၤလၢကစၢ်ယွၤကမၤအီၤန့ၣ်လီၤ. သရၣ်မုၣ်ဆၣ်လါမုၣ်အဝဲၢ်မုၣ်လၢဘၣ်ကွၢ်ဆၢၣ်မဲာ်ကလံၤ တကးဒံးမၤဘီလၢအစုတခီတဟူးဘၣ်တန့ၢ်ခဲလၢာ်ဒံးဘၣ်. သရၣ်မုၣ်စၢ်ရူ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံးတၢ်ဘါန့ၣ်တက့ၢ်. သးဆူၣ်ဒိၣ်မး နီၢ်တခီပၤဒ်ဟူးတန့ၢ်ဂ့ၤဘၣ်ဆၣ် ပထံၣ်ဘၣ်လၢဟူးတခီပၤလၢကစၢ်ယွၤအဂီၢ်လီၤ. အဃိ ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် လၢပတံၤသရၣ်ဒိၣ်ကနၣ်ဒိၣ်လၢဘၣ်ကွၢ်ဆၢၣ်ပတီၢ်စံးဆၢသွံၣ်ဆၢ ကစၢ်သးဘိယွၤဧၢ, အဝဲဒၣ်ဒ်ပမ့ၢ်ကွၢ်လၢကစၢ်ဆိၣ်ဂ့ၤအီၤလီၤ. စံးဆၢသွံၣ်ဆၢဂ့ၤဆိလီၤ. ဘၣ်ဆၣ်တကတီၢ်သးလၢနီတခါလၢတၢ်အီၣ်တၢ်အီဘၣ်. အဝဲဒၣ်ကစၢ်ဟ့ၣ်အီၤတၢ်အံးတၢ်ဘါတၢ်အိၣ်ဆူၣ်အိၣ်ချ့လၢမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးမိၢ်ထူထူဒီမါဝၤခံဂၤလၢအိၣ်ဒီးစံးဆၢသွံၣ်ဆၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး တံၤအ့လးထူပၣ်ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ တကးဒံးဘၣ်ညါမိၢ်ဘါသကိးတၢ်ဒီးပှၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤလ့ၤပတံၤ ဒ်န့ၣ်အသိးညါကဘျၣ်ဖျဲး ဒီးကစၢ်ယွၤအဲၣ်သ့ၣ်တဖၣ်ဘါသကိးတၢ်ဒီးပှၤလီၤ. သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤအီၤခဲလၢာ်ခဲဆ့ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢကစၢ်သးဘိယွၤပအိၣ်ဒီးညါအဲၣ်ထူ ညါမဲာ်ယဲၢ်သ့ၣ်တဖၣ်အိၣ်ဒီးနလိအါနဲ တကးဒံးဘၣ်ညါအဲၣ်ထူက့ၤက့ၤဆဲးက့ၤသးလၢဝ့ၢ်တကူၣ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ညါထူအမိၢ် ညါစံလၤဟဲမိၢ် နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤအီၤသ့ၣ် သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤ မၤဘျါက့ၤအီၤခဲလၢာ် တကးဒံးဘၣ်ညါ ခဲရလါအမိၢ် တကးဒံးဘၣ် မ့ၢ်ရၣ်ဖိမိၢ်လၢအိၣ်ဒီးစံးဆၢသွံၣ်ဆၢ မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လီၤဆီဒၣ်တၢ် ပတံၤန့ၣ်ရူ တံၤသရၣ်သးဒ် ကစၢ်သးဘိအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ သုးကးဒံးဘၣ် တံၤသးဒ်အိၣ်ဒီးစံးတၢ်ဆူးတၢ်ဆါလီၤ. ဘါထုကဖၣ်ညါစံးဘၣ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ သရၣ်မုၣ်ဖဲစ့ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တံၤသးဝါဒီးမၤအဲၣ်စ့ဒူၣ်ဖိထၢဖိ နကဆိၣ်ဂ့ၤအီၤအိၣ်ဒီးစံးဆၢသွံၣ်ဆၢ တကးဒံးဘၣ်သွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတၢ်ဆူးတၢ်ဆါအံၤ မၤတံာ်တာ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤပသရၣ်မုၣ်နါၡ့မိၢ် ပထံၣ်ဘၣ်ဘါသကိးတၢ်ဒီးပှၤလီၤ. အိၣ်ဒီးနလိသ့ကၠီက့ တကးဒံးဘၣ်ဝဲၢ်ခွါကိးအဂဲၤစတံ ဆိၣ်ဂ့ၤဘၣ်စ့ၢ်ကီးသရၣ်အဲၣ်ဝါ သရၣ်ဟံးသါမုၢ်ဝါပိာ်မုၣ်သ့ၣ်တဖၣ်လၢအိၣ်ဒီးနလိသ့ကၠီက့ ကစၢ်ကမၤဘျါက့ၤ တံၤသကိးဘံၣ်ထူလၢအိၣ်ဒီးသဲစံၣ်ဖိ ဘါထုကဖၣ်လီၤ. နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤမၤစၢၤညါဖီဘျုးသ့မိၢ် လၢအိၣ်ဒီးသဒံပူၤလၢာ်အိၣ်မ့ၢ်ဂ့ၤ, လၢကလံၤပူၤလၢာ်အိၣ်တကးဒံးဘၣ် ပဒီပုၢ်ဝဲၢ်မုၣ်လ့ဒံယၤ လၢကလံၤပူၤလၢာ်အိၣ်တကးဒံးဘၣ် ပဒီပုၢ်ဝဲၢ်မုၣ်ဆၢခုၣ် ဘါသကိးတၢ်ဒီးပှၤလီၤ. အဝဲစ့ၢ်ကီးလၢကလံၤပူၤမ့ၢ်ဂ့ၤ, လၢသဒံပူၤလၢာ်အိၣ်မ့ၢ်ဂ့ၤ ကစၢ်ကမၤဘျါက့ၤအီၤခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤ ဘါထုကဖၣ်ကွၢ်ထီၣ်တၢ်သးကညီၤဆူနၤလၢကစၢ်ကမၤဘျါက့ၤအီၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပုၢ်ဒ့မုၣ်ဆံးစၢ်ဖီ ပတံၤသကိးမူဒံး တံၤသကိးဒံကိး ဘျီခွါကိးဆူၣ် လၢအဝဲသ့ၣ်တဖၣ်ဘၣ်သ့ဝဲဒၣ်အကလံၤသ့ၣ်တဖၣ်အိၣ်ဝဲဒၣ်လီၤ. ဆိၣ်ဂ့ၤအတံၤသရၣ်ဒိၣ်တပၢပၢၢ်ထီအါထံၣ်ရီတီသ့ၣ်တဖၣ် ဘၣ်ဆဲးဝဲဒၣ်ကလံၤကသံၣ်သီထီဘိလၢတချုးအီၣ်တၢ်, ဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤ ဆိၣ်ဂ့ၤကုမးဖိအပၢ်မ့ၢ်ဂ့ၤ, တ့ၢ်စ့စ့ပၢ်မ့ၢ်ဂ့ၤ နကဆိၣ်ဂ့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ထီၣ်တၢ်ဆူးတၢ်ဆါ ပဒုးမဆဲးဂ့ၤဝါ ဒီပုၢ်ဝဲၢ်ဝ့လံသ့ၣ်တဖၣ် တၢ်ထီၣ်တၢ်ဆူးတၢ်ဆါလၢပှၤနစၢ်ဖိယ့ၣ်ၡူးခရံာ် ဒ်ကစၢ်ဟီထီၣ်ကွံာ်လၢတဘၣ်ဃးလၢကစၢ်ဖိမုၣ်ဖိခွါသ့ၣ်တဖၣ်အဃိ နီၣ်ထီၣ်ထီၣ်ကွံာ်လၢပှၤနစၢ်ဖိယ့ၣ်ၡူးခရံာ်မံၤ ပရီတံၤသကိးဖးလ့ မၤအဲၣ်မူ ဒီးကစၢ်သးဘိယွၤဧၢ မၤဆၣ်တဖီမိၢ်သ့ၣ်တဖၣ်လၢအိၣ်ဒီး အဝဲသ့ၣ်တၢ်သးအံၣ်တၢ်ဆူးတၢ်ဆါ မၤတံာ်တာ်ဘါထုကဖၣ်လၢကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်မုၣ်လၢ ပဒ့မုၣ်လၢအမ့ၢ်ဒၣ်သ့ၣ်တၢ်ဆှံလၢအိၣ်ဒီးယံာ်ဘျါလ့ဘဲနၤဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်အံၣ်စဲးဝါမ့ၢ်ဒီပုၢ်ဝဲၢ်ရူၢ်စံသ့လၢအိၣ်ဒီးသွံလ့ဘဲနၤသ့ၣ်တဖၣ် ကစၢ်ကမၤဘျါက့ၤအီၤ ပိာ်ခွါကိၣ်ကလ့ဘၣ်အိၣ်ဝဲဒၣ် ပံၤဖိဆံးဖိကသံၣ်အဖၢလီၤ. နကဆိၣ်ဂ့ၤဒီးနကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်ကစၢ်ယွၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတနီၤအိၣ်ဒၣ်ကလံၤတခီပၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်ကလုၢ် ပဒီပုၢ်ဝဲၢ်ထံနံၤစိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဟးကသ့ကဂ့ၤဘၣ်ဘၣ်, ဒ်န့ၣ်အသိးမၤနီၣ်ဖိတခွါမုၣ်လၢဘၣ်ကွၢ်ဆၢၣ်ကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်တနံၤအံၤ ဘူၣ်သကိးဘါသကိးတၢ် ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤတကး ပအိၣ်ဒီး KBC တၢ်ဆါဟံၣ်ပှၤမၤသကိးတၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢတရံးဒီးဖဲတၢ်ဆါဟံၣ်သ့ၣ်တဖၣ်စ့ၢ်ကီး ပထံၣ်ဘူၣ်သကိးဘါသကိးတၢ်ဒီး ဆိၣ်ဂ့ၤအီၤ သူအီၤသူအီၤ တၢ်ကူစါယါဘျါပှံၤ ယွၤအလၤကပီၤကမၤတၢ်ဒီး ယွၤအလၤကပီၤကအိၣ်ဖျါထီၣ်က့ၤ ဆိၣ်ဂ့ၤဘၣ်ပဒီပုၢ်ဝဲၢ်တနီၤ မ့ၢ်ပှၤမၤတၢ်လၢပဒိၣ်တၢ်ဖံးတၢ်မၤလီၤ. ဆိၣ်ဂ့ၤဘၣ်မၠးစ့သးဒီမါဝၤခံဂၤ ကအိၣ်ဆူၣ်အိၣ်ချ့ ခ့တၢ်ဘီထီၣ်ဟံၣ်ဃီတၢ်ခဲလၢာ်ကဘၣ်လီၤဘၣ်စးသး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပဒီပုၢ်ဝဲၢ်တနီၤမၤပဒိၣ်တၢ်ဖံးတၢ်မၤ တနီၤမၤ NGO တၢ်ဖံးတၢ်မၤ တနီၤမၤတၢ်ကရၢကရိတၢ်ဖံးတၢ်မၤ တနီၤမၤ company တၢ်ဖံးတၢ်မၤ တနီၤကူၣ်လဲၤမၤကၤ တနီၤမၤ ကိုယ်ပိုင်စီးပွားရေး တနီၤကစၢ်သးဝဲလဲၤဖံးလဲၤမၤလၢထံဆၢကီၢ်ဆၢ တနီၤလၢထံဂၤကီၢ်ဂၤ တနီၤသူစံၣ်မၤဝဲ တနီၤသူၣ်တၢ်ဖျးတၢ် ဆီၣ်ကရၢၢ်တၢ်ဖံးတၢ်မၤ ဒီးပဒီပုၢ်ဝဲၢ်လၢမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် တနီၤဒ်သူၣ်လီၤတၢ်ကဝံၤလံ နကဆိၣ်ဂ့ၤပဒီပုၢ်ဝဲၢ်တနီၤလၢ မၤတၢ်လၢသ့ၣ်ပှၢ်ကစီတၢ်ဖံးတၢ်မၤ ဆၣ်ဖိကီၢ်ဖိကအိၣ်ဆူၣ်အိၣ်ချ့ ဒီးတၢ်ဖံးတၢ်မၤခဲလၢာ်ကဘၣ်လီၤဘၣ်စး မၤဘၣ်ဂ့ၤဂ့ၤကလဲာ် ဒီးတုၤဆၢကတီၢ်ဘၣ်ကဲက့ၤဘၣ်ဂ့ၤ ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ်လၢမၤတၢ်လၢသိလ့ၣ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်တနံၤအံၤ ကစၢ်ဖိမုၣ်ဖိခွါလၢအိၣ်ဒီးခူၣ်ထူခူၣ်လၢာ်သ့ၣ်တဖၣ် ဒုးလဲၤတၢ်ဘၣ်ဒိဘၣ်ထံးကလုာ်ကလုာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနွံညါအံၤလီၤလီၤဆီဆီ ပဆၢဂ့ၤဘၣ်ပၢ်သ့ၣ်တဖၣ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီး ပအိၣ်ဒီးပၢ်သ့ၣ်တဖၣ် တၢ်အိၣ်ဖှိၣ်ကိးဖုဒဲး ပၢ်သ့ၣ်တဖၣ် တၢ်ဟူးတၢ်ဂဲၤစှၤဝဲဒၣ်လီၤ. အဃိကစၢ်ဒုးမူထီၣ်က့ၤဟံၣ်ခိၣ်လၢအမ့ၢ်ဒၣ်ယွၤအခၢၣ်စးလၢပၢ်သ့ၣ်တဖၣ်အံၤ ဆၢဂ့ၤဘၣ်ကိးဂၤဒဲး တနွံညါအံၤကမ့ၢ်ပၢ်သ့ၣ်တဖၣ်လၢဟဲဒီးဟ့ၣ်က့ၤဒိးတဲာ်အဂ့ၤ ဒီးဆီတလဲကွံာ်တၢ်စံၣ်စိၤလၢကစၢ်သးဘိယွၤ ပၢ်မုၢ်နံၤပၢ်စှၤန့ၣ်သုတမ့ၢ်တဂ့ၤ ပၢ်အိၣ်ဝဲဒၣ်လၢယွၤအမဲာ်ညါအံၤ အါအါဂီၢ်ဂီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ဟံၣ်ဒူၣ်ဃီထၢလၢဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်လၢမ့ၢ်ဒၣ်ဟံၣ်ဖိဃီဖိအကျါ အိၣ်ဒီးတနီၤတၢ်သူကသံၣ်သူကသီ အိၣ်တၢ်အီၣ်တၢ် ဒီးတနီၤကစၢ်သးဘိယွၤဧၢ ကဲထီၣ်ဝဲဒၣ်ပှၤသ့ၣ်တဖၣ်လၢကဲထီၣ်တၢ်ကီတၢ်ခဲလၢဟံၣ်ဃီသ့ၣ်တဖၣ် ဘါထုကဖၣ်လီၤ. ကစၢ်ပျဲ ကစၢ်ပၢက့ၤတၢ် လၢအဝဲသ့ၣ်ဟံၣ်ဒီးမၤမုာ်က့ၤဟံၣ်ဖိဃီဖိသ့ၣ်တဖၣ် သူၣ်စၢ်သးဘီၣ်အါဂၤ လၢဘၣ်တၢ်စၢဃာ်လၢ games လၢတၢ်စၢဃာ်အီၤလၢအမ့ၢ်ဒၣ်တၢ်တၤကျိၣ်တၢ်စ့သ့ၣ်တဖၣ်အံၤ ကထူၣ်ဖျဲးထီၣ်က့ၤ ဒီးပအိၣ်ဒီးသးစၢ်သ့ၣ်တဖၣ် လၢကလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ်ဆိၣ်ဂ့ၤအီၤ ဒ်န့ၣ်အသိးပအိၣ်ဒီးသးစၢ်သ့ၣ်တဖၣ်မၤလိတၢ်လၢ online study တနီၤဒ်ကစၢ်သးထီၣ်ကၠိလၢ ထီၣ်ကၠိလၢထံလီၢ်ကီၢ်ပူၤလီၤ. နကဆိၣ်ဂ့ၤဝဲသ့ၣ်တဖၣ် ဘါထုကဖၣ်လၢထံကီၢ်တဘ့ၣ်လီၤ. ကစၢ်သးဘိယွၤဧၢ, ပသ့ၣ်ညါနပာ်လီၤပှၤလၢထံကီၢ်တဘ့ၣ်အံၤလၢ ပကဘါထုကဖၣ်ဆီတလဲက့ၤ ကီၢ်ပယီၤလၢခရံာ်အဂီၢ်ဒီး ကစၢ်သးဘိကပၢက့ၤတၢ် ဒီးအဒိၣ်ကတၢၢ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ထံဖိကီၢ်ဖိကိးဂၤဒဲး ကမ့ၢ်ပှၤလၢမၤန့ၢ်က့ၤကစၢ် ပှၤကလုာ်ပှၤကညီကမ့ၢ်ပှၤလၢအထူၣ်စှၤလီၤက့ၤသးလၢယွၤတဂၤဃီမဲာ်ညါလၢတၢ်သးတဖျၢၣ်ဃီ, ဒီးတကးဒံးဘၣ် တနံၤအံၤကစၢ်ဧၢ, ဘါထုကဖၣ်လီၤဆီဒၣ်တၢ်, ပအိၣ်ဒီးတၢ်ထုကဖၣ်တဲာ်နံၤတကးဒံးဘၣ် ပအိၣ်ဒီး 4 နၣ်ရံၣ် 7 ဖးဖီတၢ်ဘူၣ်တၢ်ဘါတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးခဲအံၤ, ပအိၣ်ဒီးတၢ်ဘှီထီၣ်က့ၤ တၢ်ထီထီၣ်က့ၤ တၢ်ခုၣ်ကဟးဆှဲးမ့ၢ်ဂ့ၤ, တကးဒံးဘၣ်တြဲၤသ့ၣ်တဖၣ်လၢအလိၤမ့ၢ်ဂ့ၤ တကးဒံးဘၣ် ပစံးဘျုးနၤလၢ သိလ့ၣ်အဖးက့အဂီၢ် ကစၢ်သးဘိယွၤ ပဒ့ၣ်ကမၣ်အိၣ်တ့ၢ်တၢ်တဆံးတက့ၢ်လီၤ. ကစၢ်သးဘိနကဆိၣ်ဂ့ၤဒီး တၢ်ခဲလၢာ်ကဘၣ်လီၤဘၣ်စးက့ၤသး, ဒ်န့ၣ်အသိး ကစၢ်သးဘိယွၤဘါထုကဖၣ် လၢပဝဲပှၤမၤသကိးတၢ်သ့ၣ်တဖၣ်လီၤ. ပတမ့ၢ်ပှၤလၢအသ့ဘၣ်ကစၢ်ဧၢ, ပတအဲၣ်ဒိးသ့စ့ၢ်ကီးဘၣ်. မ့မ့ၢ်တခီ ပကမ့ၢ်ပှၤလၢသ့သူအသးလၢကစၢ်ယွၤ မျးကယၤပှဲၤပှဲၤလၢကစၢ်ယွၤမၤတၢ်သ့, ကစၢ်ယွၤမၤတၢ်မုာ်ဒီး ကစၢ်ယွၤသးအိၣ်သူပှၤအဃိန့ၣ် ကစၢ်တၢ်မူထီၣ်ဂဲၤထီၣ်ကမၤသးအါန့ၢ်ဒံးအလီၢ်, ဒီးတဂၤဒီးတဂၤပအိၣ်ဒီးတၢ်ဆီၣ်လီၤသးတကးဒံးဘၣ် ကစၢ်သးဘိယွၤဧၢ, လၢနတၢ်သးခုကစီၣ်တၢ်ဖံးတၢ်မၤသနၢၣ်လၢကစၢ်ယွၤပာ်လီၤပှၤ ပကမၤအဂ့ၤဒီးထံၣ်မ့ၢ်ဂ့ၤ, ပှၤတထံၣ်မ့ၢ်ဂ့ၤ, ပကမၤအဂ့ၤဒီးအဂ့ၤဒ်လဲၣ်လၢကစၢ်ယွၤလၤကပီၤအဂီၢ်လီၤ. အဃိသုတမ့ၢ်တၢ်ဖျါလၢခိဒီးတၢ်ပာ်မၤသးတဂ့ၤ, ကမ့ၢ်လၢသူၣ်လၢသးနီၢ်နီၢ်လၢတၢ်ဟဲလၢကစၢ်အအိၣ်လၢပမၤကစၢ်ယွၤတၢ်မၤန့ၣ်တက့ၢ်. တၢ်မၢလီၤခံတီၤကျါတတီၤဒုးက့ၤအိၣ်တသ့ဒံးဘၣ်, ဘါထုကဖၣ်လီၤ. သရၣ်ကျိာ်ဒီးသရၣ်မုၣ်စူၣ်စူၣ်သ့, ကစၢ်သးဘိယွၤဧၢ နကဆိၣ်ဂ့ၤဘၣ်အဝဲသ့ၣ်တဖၣ်တၢ်ဟ့ၣ်လီၤသးဒ်န့ၣ်အသိး ကညီတ့တၢ်မၢလီၤ သရၣ်မုၣ်လါပှဲၤဖီ သရၣ်ပယၤမ့ၢ်တၢ်ဟ့ၣ်လီၤသး နကဆိၣ်ဂ့ၤအီၤ, သရၣ်မုၣ်စူၣ်သ့ က့ၤအိၣ်ဒီးဟုၣ်အသးလီၤ. တကးဒီးပဒီပုၢ်ဝဲၢ်ငဲငဲၢ် 26 သီ ကဆံးစၢ်လီၤ. တကးဒီးသရၣ်မုၣ်သးမံထူ, ကစၢ်သးဘိယွၤဧၢ နကဆိၣ်ဂ့ၤအီၤ, တကးဒီးပဒီပုၢ်ဝဲၢ်ဝါဝါခုၣ် တကးဒံးဘၣ် ပုၢ်ဒ့မုၣ်ခုၣ်မုၣ်ဖီ, ဒ်န့ၣ်အသိးသရၣ်မုၣ်အဲၣ်စတၢ်စ့ ဘါထုကဖၣ်စ့ၢ်ကီး လၢအဝဲသ့ၣ်အဂီၢ်, တကးဒံးဘၣ်သရၣ်မုၣ်ၡံအါ, တကးဒံးဘၣ်ကစၢ်သးဘိသရၣ်ဒီပုၢ်ဝဲၢ်နိနိ, ဒီးပဒီပုၢ်ဝဲၢ်လၢအိၣ်ဟုၣ်အသးသ့ၣ်တဖၣ်ခဲလၢာ်ခဲဆ့ ပဆၢဂ့ၤဆၢဝါအဝဲသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ကွၢ်ထီၣ်တၢ်သးကညီၤဆူနၤ, တုၤဆၢကတီၢ်ဘၣ်အဝဲသ့ၣ်တဖၣ် ကအိၣ်ဒီးက့ၤ ဆံးစၢ်ဘၣ်ဖိသ့ၣ်တဖၣ် အိၣ်ဒီးက့ၤဂီၤဘၣ် ဘၣ်လီၢ်ဘၣ်စးခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤညါအံၤ, ဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ် ကိးဂၤဒဲး နကဆိၣ်ဂ့ၤအီၤ ဒံကိးကမၣ်အီၤသ့ၣ်တဖၣ် ကထူၣ်ဖျဲးဒီးက့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပစံးဘျုးနၤဒိၣ်မး လၢပမ့တမ့ၢ်တၢ်နီတမံၤဘၣ်ဆၣ်, ပဝဲသ့ၣ်တဖၣ်န့ၣ် ပှၤအခွဲးလၢပကမ့ၢ်တၢ်တမံၤမံၤလၢကစၢ်ယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအဃိ, ပကမၤလၢတၢ်ဆီၣ်လီၤသးဒီးတၢ်သူၣ်တီသးရၤအဂီၢ် မၤစၢၤဘၣ်န့ၣ်တက့ၢ်. ပအိၣ်ဒီးမၤတံၤမၤသကိးအါမးလၢမၤသကိးတၢ်ဒီးပှၤလီၤ. ဆိၣ်ဂ့ၤမၤစၢၤပဒီပုၢ်ဝဲၢ်တနီၤ လၢထံၣ်ဝဲဒၣ်လၢတၢ်လိၣ်ဒီးမၤဘူၣ်မၤတီၢ်ဆံဆဲၣ်ပူမ့ၢ်ဂ့ၤ, တနီၤလၢတၢ်သးစူၤမ့ၢ်ဂ့ၤ, တနီၤလါလဲအဆိကတၢၢ်မ့ၢ်ဂ့ၤ, အဃိကစၢ်သးဘိ နကအိးထီၣ်မူခိၣ်တၢ်ထူၣ်ဖျိလၢကစၢ်ဖိသ့ၣ်တဖၣ်အံၤအဂီၢ်, ဒီးတနီၤနၢ်ဟူပဒီပုၢ်ဝဲၢ်လၢဘၣ်ကီဘၣ်ခဲ ကစၢ်သးဟဲဒီးမၤဘူၣ်မၤတီၢ်တၢ်, ဒီးတမ့ၢ်ထဲဖံးဘၣ်တၢ်လီၢ်အါပူၤအါတီၤအဝဲသ့ၣ်မၤဝဲဒၣ်အဃိ နကဆိၣ်ဂ့ၤအဝဲသ့ၣ်တဖၣ်လၢတၢ်သူၣ်အိၣ်သးအိၣ်ဟံးကစၢ် နကဆိၣ်ဂ့ၤဒီးမၤလၢထီၣ်ပှဲၤထီၣ်က့ၤ အဝဲသ့ၣ်တၢ်လၢာ်ဘူၣ်လၢာ်စ့ၤခဲလၢာ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်မဲာ်ညါထီခီ အိၣ်တဆူၣ်ကဲၤဆီဒံးဘၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တံၤမိသံ ကအိၣ်ဆူၣ်အိၣ်ချ့က့ၤဂ့ၤဘၣ်ဘၣ်, ဒီးတကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်ကိးဂၤလၢဟံၣ်မ့ၢ်ဂ့ၤ လၢတၢ်ဆါဟံၣ်မ့ၢ်ခဲလၢာ် ဘါထုကဖၣ်လီၤ. လီၤဆီဒၣ်တၢ်ဘါထုကဖၣ်လၢပကီၢ်စီထံထံကျိမုၢ်ထီၣ်တကပၤ ဘၣ်ကွၢ်ဆၢၣ်မဲာ်ဒီးတၢ်လဲၤတၢ်က့ၤကီခဲ တၢ်ပှ့ၤကလံၤထီၣ်သ့ၣ်တဖၣ်ဒီးတၢ်ဃံးတၢ်စ့ လၢတၢ်ဘၣ်ထွဲလိာ်သးကဒဲကဒဲလီၤ. အဃိကစၢ်ဘါထုကဖၣ်လီၤ. ကစၢ်ဧၢ, နကလုၢ်ကထါစံးပှၤ တၢ်လၢပတူၢ်တန့ၢ်န့ၣ် ကစၢ်ယွၤတဒုးတုၤဘၣ်မ့ၢ်လီၤ. ကစၢ်သး, နကဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ်အံၤ, ဒီးကစၢ်ဒုးလၢဒုးပှဲၤအီၤလၢကစၢ်ယွၤအတၢ်ပၢတၢ်ဆှၢဒီးကထူၣ်ဖျဲးထီၣ်က့ၤ လၢတၢ်ဃံးအကလုာ်ကလုာ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဒီပုၢ်ဝဲၢ်သ့ၣ်တဖၣ် လၢကယၤကီၢ်မ့ၢ်ဂ့ၤ လၢကချ့ၣ်ကီၢ်ဆၢကီၢ်တကးဒံးဘၣ် ကစၢ်သးဝံၣ်လၢစံးသၢမုၢ်လၢ်ကပၢၤကီၢ်ပၤသ့ၣ်တဖၣ်မ့ၢ်ဂ့ၤ, ဒ်သိးဘါထုကဖၣ်စ့ၢ်ကီး လၢတၢ်လီၢ်လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤသ့ၣ်တဖၣ်ခဲလၢာ် တနံၤအံၤဘါထုကဖၣ်လီၤ. ပမၤတသ့ဘၣ်ကစၢ်ယွၤဧၢ, ပဟ့ၣ်တၢ်ဆၢကတီၢ်, ပဟ့ၣ်တၢ်ခွဲးတၢ်ယာ်လၢကစၢ်ယွၤကမၤတၢ်မျးကယၤပှဲၤပှဲၤန့ၣ်တက့ၢ်. ဆိၣ်ဂ့ၤဘၣ်တနံၤအံၤ ကစၢ်ဖိမုၣ်ခွါလိၤလၢကစၢ်ခီၣ်ထံးမဲာ်ညါ လၢသးတဖျၢၣ်ဃီဒီးဘူၣ်ထီၣ်ဘါထီၣ်သကိးယွၤလၢတၢ်သးတဖျၢၣ်ဃီအံၤကိးဂၤဒဲးကစၢ်ဧၢ, တၢ်တလၢတပှဲၤဒ်အိၣ်ဒီးပှၤလီၤ. တၢ်တစီတဆှံဒ်အိၣ်ဒီးပှၤလီၤ. ဘၣ်ဆၣ် တမ့ၢ်လၢပဂ့ၤပဝါပစီပဆှံအဃိပဃ့တၢ်ဘၣ်, တမ့ၢ်လၢပလၢပပှဲၤအဃိဘၣ်. မ့မ့ၢ်တခီတနံၤအံၤခီဖျိကစၢ်အဘျုးလၢစံးပှၤအဘျုးဒိၣ်ဘၢကွံာ်ဝဲဒၣ်ပတၢ်ဂံၢ်စၢ်ဘါစၢ်ခဲလၢာ်အဃိန့ၣ်, တနံၤအံၤလၢတၢ်ထိၣ်ကဆှၣ်လီၤပသးလၢကစၢ်ယွၤမဲာ်ညါဒီးကွၢ်ဒီးတၢ်သးကညီၤဆူနၤ, ဒီးအးလီၤတၢ်ခဲလၢာ်ဒီးဃ့ထုကဖၣ်လၢတၢ်သးတဖျၢၣ်ဃီအံၤ တမ့ၢ်လၢပတၢ်ဂ့ၤတၢ်ဝါနီတမံၤနီတခါဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ်ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, ခီဖျိလၢပၢတၢ်လၢပပူၤဒ်သးမုၢ်စီဆှံအသိး, ဒုးနဲၣ်ဖျါပှၤယွၤအတၢ်အဲၣ်ဒီးတၢ်ပျၢ်က့ၤတၢ်ကမၣ်ဒီးဒုးလၢထီၣ်ပှဲၤထီၣ်ပှၤခီဖျိလၢခရံာ် ယွၤအတၢ်စိတၢ်ကမီၤလၢအိၣ်ဒီးခရံာ်, တနံၤညါအံၤဒ်အဝဲအိၣ်လၢပပူၤ, ဒီးပအိၣ်လၢအပူၤ ပကမၤနၢၤသကိးတၢ်ဒီးအီၤ, လဲၤသကိးတၢ်ဒီးအီၤ, လၢထီၣ်ပှဲၤထီၣ်ဒီးအီၤ, ကစၢ်ဖိမုၣ်ဖိခွါလၢတနံၤအံၤပာ်လီၤကစၢ်လၢအမဲာ်ညါကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်အံၤန့ၣ် ကလီၤဘၣ်လၢပဒီပုၢ်ဝဲၢ်လၢဘူၣ်ထီၣ်ဘါထီၣ်ကစၢ်လၢသရိာ်စိမိၤပူၤမ့ၢ်လၢ Zoom meeting, Facebook Live Stream လၢ YouTube ကိးဒ်နီၢ်ဂၤဒဲးအလိၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲးထူထူတီတီန့ၣ်တက့ၢ်. တၢ်ဘျုးလီၤ. ဟဲက့ၤတုၤ